โอนเงินให้กับคนที่คุณรักในไทย ด้วยแอปที่ใช้งานง่ายของเรา Oh, FYI, power is coming tonight. ဂီၤနံၤဟါလၢအဂ့ၤ, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ ကမျၢၢ်. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ, ယပှၤကလုာ်ယပှၤကညီလၢထံချၢကီၢ်ချၢထံလီၢ်ကီၢ်ပူၤခဲလၢာ်ခဲဆ့, ပကအိၣ်ဒီးဝဲဒၣ်တၢ်ကစီၣ်တဆံးတက့ၢ်နီၤ, ဒီးတၢ်ပဲာ်ထံနီၤဖးသ့ၣ်တဖၣ်တဆံးတက့ၢ်, ဒီးတၢ်တဲတရီတပါသ့ၣ်တဖၣ်တဆံးတက့ၢ်လီၤ. အဃိန့ၣ်နီၤ, ဖဲမုၢ်ကဝၤဟဲဆှၢအီၣ်တၢ်ကစီၣ်ဂီၤဂီၤ, အဝဲဒၣ်ကၠီခရဲစိ တဲလီၤဝဲဝံၤလံနီၤ, ဘၣ်ဃးဒီးတၢ်ဂ့ၢ်တခါန့ၣ် ဘၣ်ဃးဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်ဝဲန့ၣ်ဒီး အဝဲဒၣ် စကဲမူဘၣ်ပဲာ်ထံနီၤဖးက့ၤမ့ၢ်နီၤ. live လၢဂီၤခီတထံၣ်ထံၣ် မုၢ်ဟါလီၤထံထံၣ်ဘျီဒီး ပှၤဟးလူၤဃုကွၢ်က့ၤယ live တဘၣ်လၢၤဘၣ်. ပှၤမ့ၢ်အိၣ်ခိးယၤလၢမုၢ်ဟါလီၤ အဝဲယ live လၢမုၢ်ဆါခီ, ယမ့ၢ်အိၣ်လၢမုၢ်, ပှၤမ့ၢ်အိၣ်လၢမုၢ်ဆါခီ ယ live ကဒါလၢမုၢ်ဟါလီၤ. မ့ၢ်မ့ၢ် ဟးလၢဂ့ၤ ဟးလၢဂ့ၤနီၤ ဟးလၢဂ့ၤ. အဝဲ ဖဲမ့ၢ်ကပှၤဆှၢထီၣ်ဝဲတၢ် တၢ်ကစီၣ်တခါလၢ DKBA, KNDO, KNLA နီၤ, အဝဲဒၣ် PC ဒုတပၣ်ဘၣ်. တၢ်သၢဖုန့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ် ဟိစခန်းတဖျၢၣ် အဝဲသ့ၣ်ခးတၢ်ဒီတနၤလံ. လၢယမၤတၢ်မၤဒီတနံၤဒု လၢအဝဲသ့ၣ်အိၣ်ဒီတနၤလံမ့ၢ်နီၤ. အဃိသတးန့ၣ် ပှၤပာ်လီၤဖုဘီတဲဒၣ်တခါအံၤ တၢ်တခါန့ၣ် ပာ်လီၤဝဲဒၣ်ဘၣ် ဖဲန့ၣ်ဆၢန့ၢ်ယၤတခါန့ၣ် ပှၤတဲလီၤဝဲဒၣ်လၢတၢ်ကစီၣ်ပူၤတဂၤဟီကၠီ, ပှၤတဂၤန့ၣ် အဒုးလံၣ်က့ၤဝဲဟီ. မ့မ့ၢ်လၢအဝဲသ့ၣ်ပာ်လီၤဝဲဒၣ်န့ၣ်, မ့မ့ၢ်လၢအဝဲသ့ၣ်ပာ်လီၤဝဲဒၣ်န့ၣ်ခီဒုန့ၣ် အဝဲအိၣ်ဒံးလီၤ. လၢန့ၣ်ဆၢန့ၢ်ယၤတခါန့ၣ်န့ၣ် အဝဲပှၤကညီလၢတဲဒၣ်တဂၤန့ၣ် အဒုးလံၣ်က့ၤဝဲဟီ. ဂီၤနံၤဟါလၢအဂ့ၤနီၤ, အဝဲဒၣ် ကၠီခရံာ်ဆူဆၢန့ၢ်တၢ်ကလုၢ်ဒၣ်, အဝဲ အဃိန့ၣ်နီၤ အဝဲသ့ၣ်တနံၤညါအံၤန့ၣ် KNLA, DKBA ဒီး KNDO အဝဲသ့ၣ်ဖျဲဝဲဒၣ် အဝဲသ့ၣ်ကထီၣ်ဝဲဖိတဖျၢၣ်အံၤန့ၣ် လူၢ်အဝဲဒၣ်န့ၣ်လံ လၢတၢ်ကိၢ်ခါန့ၣ်လံ, တမ့ၢ်လၢတၢ်ကိၢ်ခါန့ၣ်လံ ဘၣ်ဆၣ်သနာ်က့ ယဆိကမိၣ်အစ့တပံၤဘၣ် တဆိကမိၣ်အသ့ၣ်ညါဘၣ် အဝဲသ့ၣ်ထီၣ်ဘၣ်က့ၤဝဲဒၣ်လၢခဲခဲအံၤမ့ၢ်နီၤ. ကဝဲသ့ၣ်ကတဲာ်ကတီၤအသးဒ်ဖးလံလၢအဝဲဒၣ် အဝဲ ဖိတဖျၢၣ်န့ၣ် ဘၣ်တၢ်ကိးအမံၤလၢ ဆိပလံၤ, ဆိပလံၤ, ဆိပလံၤနီၤ အိၣ်လၢသုးက့ဃုတကပၤ. အဃိသတးန့ၣ် ဖဲမနၤကန့ၣ် အဝဲသ့ၣ်ခးဝဲဒၣ်တၢ်ဒီတနၤညါလီၤ. ဘၣ်ဆၣ်သနာ်က့ ပယီၤသုးဟီဒုန့ၣ် အစ့ၢ်ကူးဒုဟဲထီၣ်, ဟဲထီၣ်နာ်က့ဒီး မ့ၢ်လဲၤတုၤလၢအဝဲသ့ၣ်အိၣ် တလဲၤတုၤလၢအဝဲသ့ၣ်အိၣ်ဒီး ပတသ့ၣ်ညါဘၣ်, ခဲခဲဒု ပတနၢ်ဟူဘၣ်ဒံးဘၣ်နီၤ, ပတနၢ်ဟူဘၣ်ဒံးဘၣ်. လၢတၢ်န့ၣ်အဃိန့ၣ်ဒီး ပအဲၣ်ဒိးတဲဘၣ်သးဒ်အံၤနီၤ, ပှၤကညီအိၣ်လၢသုးက့ဃုသ့ၣ်တဖၣ်န့ၣ် အဝဲသ့ၣ်ကမၤကမၣ်ဒီးကမျၢၢ်မဲာ်သၣ်ချံဒီးလီၤနီၤ, အဝဲသ့ၣ်ကမၤကမၣ်ဒီးကမျၢၢ်မဲာ်သၣ်ချံဒီးလီၤ. တၢ်လၢအဝဲသ့ၣ်ကဘၣ်မၤဝဲ, တၢ်လၢအဝဲသ့ၣ်ကဘၣ်မၤဝဲဒၣ်ခီဒုန့ၣ် Hello? Yeah. So which machine is down? The same machines that usually is in the right side or left side? I don't know. I need go. Oh. I know upstairs. Let me check. Okay. အိၣ်ခိးတၢ်ဖိနီၤ, အိၣ်ခိးတၢ်ဖိ. Lucy, is your phone Samsung or iPhone? It's left. Left. It's in the two. Oh, okay. When you start up, it's the left, the first one. Oh, the first one. Tell her just working with one machine. I check tomorrow. Yeah, you hear me? Okay. Tell her just work it with one machine. I check tomorrow. And then I'm gonna show her what's wrong with that. Yeah, because if the other one, I can give you information over the phone, but the right side, I can't because I need to see it. Yeah, it's the left. Yeah, when you go in the first one, that is broken. And the mechanic is here, so he know what mechanic. No, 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 no mechanic. It's gonna be broke more. Okay. It's gonna get it worse. Okay, thank you, Lucy. Okay, bye. Okay, bye. Okay, အဝဲ ဖဲက့ၤအိၣ်လၢဟံၣ်လံနီၤ, ပမၤတၢ်ဘၣ်တမုာ်လၢၤဘၣ်, ပကလဲၤကွၢ်ကဲမ့ၢ်က့ၢ်လီၤ. အဝဲဒၣ် နီၤ ဘၣ်ဃးဒီး ဘၣ်မနုၤအဃိသးလၢအဝဲအိၣ်လၢသုးက့ဃုဟီၣ်ကဝီၤပူၤလီၤ. ဒီးတၢ်ဒုးတၢ်ယၤလၢသုးက့ဃုဟီၣ်ကဝီၤပူၤန့ၣ် ဆူၣ်ဆူၣ်မုာ်မုာ်ကိၢ်ကိၢ်, ဒီးတၢ်လၢအဝဲသ့ၣ်ဘၣ်မၤဝဲဒၣ်အဒိၣ်ကတၢၢ်န့ၣ် တမ့ၢ်လၢဖိတဒူၣ်န့ၣ်ဘၣ်. တၢ်လၢအဝဲသ့ၣ်ဘၣ်မၤဝဲဒၣ်အဒိၣ်ကတၢၢ်န့ၣ် ကဘၣ်လဲၤမၤတၢ်လၢမီၤဆံၣ်သူၤအတၢ်လီၢ်တၢ်ကျဲ မၠၣ်ဝတံၤ ရွှေကုက္ကိုတဒူၣ်န့ၣ် ဟီ အဝဲသ့ၣ်ဘၣ်လဲၤမၤဝဲ. အအံၤခဲခဲအံၤန့ၣ် အဝဲသ့ၣ်လဲၤထီၣ်တၢ်ဖိတဖျၢၣ်အံၤ အသ့ၣ်သ့ၣ်သ့ၣ်ညါဒၣ်ပယီၤသုးမီၤစိရိၤဖဲလၢ တၢ်လီၢ်ဝဲဝဲန့ၣ်န့ၣ် အဝဲစဲးသွဲးလိာ်သး DKBA ထီဘိလီၤ. အပှၤအိၣ်ပှဲၤဆံလဲၣ်, အပှၤအိၣ်ပှဲၤကယၤလဲၣ်, အပှၤအိၣ်ပှဲၤဂၤလဲၣ်မးန့ၣ် DKBA, PC, KNLA အဝဲဒၣ်သုးရ့ၣ် 101 မးသ့ၣ်ညါခဲလၢာ်ခဲဆ့လီၤ. ဟၢဖိတဖျၢၣ်န့ၣ် အဝဲဒၣ်ပယီၤအိၣ်ပှဲၤဂၤလဲၣ်. ဝံၤန့ၣ်တကးဒံးဘၣ်န့ၣ် ပယီၤသုးရ့ၣ်ခိၣ်ဖဲန့ၣ်တဂၤမးန့ၣ် အဝဲသ့ၣ်သ့ၣ်ညါဝဲဒၣ်လၢအမံၤအသၣ်လၢအ phone နီၣ်ဂံၢ်နီၣ်ဆိဒံး အဃိသတးန့ၣ် အဝဲသ့ၣ်ကလဲၤထီၣ်တၢ်ဖိတဖျၢၣ်န့ၣ်န့ၣ် ယဆိကမိၣ်န့ၣ် ခီဖျိလၢတီနီၣ် campaign အဃိ, ခီဖျိလၢအဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်ကထံၣ်လၢအဝဲသ့ၣ်ခးတၢ်မတၤဒုတၢ်အဃိသတးန့ၣ်ဒီး အဝဲသ့ၣ်လဲၤထီၣ်ဝဲဒၣ်ယဲန့ၣ် ယတသ့ၣ်ညါဘၣ်. ယဆိကမိၣ်န့ၣ် ကမၤဝဲဒၣ်မံၤလၢ်တခါခါမ့ၢ်နီၤ. ဘၣ်မနုၤအဃိသတးလဲၣ် အဝဲသ့ၣ်အဲၣ်ဒိးထံၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ကစီၣ်လၢအဝဲသ့ၣ်အိၣ်လၢထီၣ်ဖိလီၤတဖျၢၣ်လီၤလံ. အော် အမေရိကန်နိုင်ငံမှာလား။ 7 နာရီပါရှင်။ 7 နာရီ ညနေပိုင်းနော်။ အဃိသတးန့ၣ် အဝဲသ့ၣ်ကဘၣ်ထီၣ်ဖိလၢအရ့ဒိၣ်လၢဟုကဲသိးဒီးလၢ ခဲခဲပှၤအိၣ်ခိးဒၣ်ဟု အောင်ဇေယျစစ်ကြောင်းယါနီၤ. အဝဲသ့ၣ်တဲလၢ အောင်ဇေယျစစ်ကြောင်းန့ၣ် ပှၤကညီဟု အဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် အဂံၢ်အဘါကၢ်လီၤလံဒ်အံၤဒ်နုၤ. ပယီၤသုးမီၤစိရိၤန့ၣ် အဂံၢ်အဘါတကၢ်လီၤဘၣ် လၢ အောင်ဇေယျစစ်ကြောင်းန့ၣ်နီၤ. အဃိန့ၣ်ဒီး အဝဲသ့ၣ်ခဲခဲအံၤန့ၣ် ခးလိာ်သးဒီတနၤကျၢၤလၢ အဝဲသ့ၣ်ခဲခဲအံၤန့ၣ် အဝဲသ့ၣ်ခးလိာ်သးဒီတနၤကျၢၤလၢအဝဲဒၣ် ဆိပလံၤန့ၣ် ဆိပလံၤဖိန့ၣ်. အဃိသတးန့ၣ် ပယီၤသုးမီၤစိရိၤဒုး ကစံၣ်ဒုးကစံၣ်တနီၤ, ကအိၣ်ဒုးကအိၣ်တနီၤ, အစ့ၢ်ကီးနာ်က့ဟဲထီၣ်န့ၣ် ဟဲထီၣ်ဂၤ 30 ဘၣ်ဆၣ်နာ်က့တုၤတတုၤဒုး ပတသ့ၣ်ညါဒံးဘၣ် လၢအဝဲသ့ၣ်ဖဲလၢပှၤဟဲဆှၢန့ၢ်အတၢ်ကစီၣ်န့ၣ်ဒုး ပှၤတဲလၢတတုၤဒံးဘၣ်မ့ၢ်နီၤ. အဃိဒီး ပမ့ၢ်ဘၣ်ပဲာ်ထံနီၤဖးက့ၤဝဲဒၣ်သုးက့ဃုတၢ်ဒုးလၢမုၢ်မဆါတနံၤညါအံၤန့ၣ်, တမ့ၢ်လၢတၢ်ဒုးလၢတၢ်ဒုးန့ၢ်ထံန့ၢ်ကီၢ်ဘၣ်. တၢ်ဒုးလၢဟ့ၣ်လီၤသးသမူကလီကလီ တၢ်ဒုးလၢအဝဲဒၣ် ဒုးန့ၢ်မီၤဆံၣ်သူၤအတၢ် ဒ်သိးဒီးလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်ကအုကကွါတဂ့ၤ လၢမီၤဆံၣ်သူၤအဖီခိၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မၤတၢ်ဟု ပကတဲလဲၣ် အဝဲ ပဲာ်ထံနီၤဖးလၢတၢ်တဂ့ၤ, ဖျါထီၣ်ဝဲဒၣ်လၢပခးတၢ် ကဲသိးဒီးကမျၢၢ်ထံဖိကီၢ်ဖိ ယပှၤကလုာ်နာ်က့ အဝဲခးတၢ်လဲလိာ်လီၤ ပှၤတဲအၢတဲသီလဲလိာ်ဘၣ်လဲၣ် ယကရၢခိၣ်ဒုးပှၤတဲအၢတဲသီလဲလိာ်ဘၣ်လဲၣ် အဃိသတးန့ၣ် အဝဲသ့ၣ်ပျးဝဲဒၣ်မ့ၢ်မ့ၢ်လၢမ့ၢ်နီၤ. တၢ်လၢအဝဲသ့ၣ်ကဘၣ်ခးဝဲဒၣ်န့ၣ်မးန့ၣ် အဝဲသ့ၣ်သ့ၣ်ညါဝဲဒၣ်နီၣ်ဂံၢ်တၢန့ၣ် နီၣ်ဂံၢ်တၢန့ၣ် နကဘၣ်မၤလီၤမၢ်ဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် အမုၢ်ကျိၤဝဲၤကွာ်အကျဲ, hello hello နီၤ, အဝဲဒၣ်အမုၢ်ကျိၤဝဲၤကွာ်အကျဲလၢအမ့ၢ်ဝဲဒၣ် ရွှေကုက္ကို မြဝတီ, တၢ်လၢ ရွှေကုက္ကို မြဝတီ သ့ၣ်တဖၣ်န့ၣ် ခ့ခ့ဖးသ့ၣ်တဖၣ်န့ၣ် ဃဲသဲယိၣ် ဃဲသဲယိၣ် casino ယိၣ်သ့ၣ်တဖၣ်န့ၣ် တမ့ၢ်ထဲလၢအိၣ်တဖျၢၣ်ခံဖျၢၣ်ဘၣ်, အိၣ်လၢအဖျၢၣ်လၢအဆံညါ, ကဲသိးဒီးလၢပတဲခ့ခ့ဖးသုဆိကမိၣ်လၢ ကိးမုၢ်နံၤတဖျၢၣ်လီၤ ပှၤဂဲၤလိာ်ကွဲတဖျၢၣ်လီၤ တမ့ၢ်ဘၣ်. အဝဲသ့ၣ်ဟးတ့ထီၣ်တၢ်ဒီဒူၣ်ဒီထၢ DKBA နာ်က့ DKBA နာ်က့န့ၣ် အဝဲသ့ၣ်ကစၢ်ကိးဘၣ်, အဝဲသ့ၣ်ကစၢ်ကိးဘၣ် casino မးအိၣ်ဒံး. အဃိသတးန့ၣ် ပမ့ၢ်ဘၣ်သးကွၢ်ကဒါက့ၤဝဲဒၣ်ကယီကယီန့ၣ် တၢ်လၢဟု အဝဲသ့ၣ်မ့ၢ်ကိးကွဲးဝဲဒၣ် အဝဲသ့ၣ်မ့ၢ်ကိးကွဲးဝဲဒၣ် မီၤဆံၣ်သူး စံးဘှါယ့ မီၤဆံၣ်သူး အဝဲဒၣ်အမုၢ်ကျိၤဝဲၤကွာ် မီၤဆံၣ်သူးအတၢ်ဖံးတၢ်မၤခဲလၢာ်ခဲဆ့လၢ BGF သ့ၣ်တဖၣ်တၢ်ဖံးတၢ်မၤလၢ ရွှေကုက္ကို မြဝတီ, အဝဲသ့ၣ်ကဟးဒုးလၢတၢ်လီၢ်တၢ်ကျဲဃၣ်ဃၢၤ, အဝဲသ့ၣ်ကဟးဒုးလၢသုးက့ဃၣ်ဃၢၤ, အဝဲသ့ၣ်ကဟးဒုးလၢဟုဖိဃၣ်ဃၢၤ, မ့မ့ၢ်လၢ ဟုတ်ကဲ့ ဟုတ်ကဲ့ ဟုတ်ကဲ့, အဝဲဒၣ် မ့ၢ်ဟးဒုးယနာ်က့ မြဝတီ မ့ၢ်တလီၤပှီၢ်ဘၣ်န့ၣ် ပပှၤကလုာ်လၢ ကအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သုက့ၤဆိကမိၣ်ကဒါဒၣ် အကဒိၣ်ထီၣ်လၢမနုၤလဲၣ်, အကဒိၣ်ထီၣ်လၢတၢ်မူၤတၢ်ဘှီး, အကဒိၣ်ထီၣ်လၢ အဝဲဒၣ်ဟုတၢ်ကူၣ်ဘၣ်ကူၣ်သ့တအိၣ်ဘၣ်, အကဒိၣ်ထီၣ်လၢတၢ်အိၣ်မူလၢလီၤထွံလီၤယွၤလၢ ကဲထီၣ်ပှၤကညီတဂၤလၢအလုၢ်အပှ့ၤတအိၣ်ဘၣ်. ဘၣ်မနုၤလၢယတဲသ့လဲၣ်န့ၣ် ခဲခဲအံၤန့ၣ် BGF ဖိသ့ၣ်တဖၣ်ဒီးပှၤဟ့ၣ်ဝဲဒၣ်လါလဲ, BGF ဖိသ့ၣ်တဖၣ်န့ၣ် အဟ့ၣ်ဝဲဒၣ်လါလဲလၢတလါဂီၢ်တလါဂီၢ်, ဘၣ်ဆၣ်သနာ်က့သုဆိကမိၣ်ပၠးစၢ်, အလါလဲသ့ၣ်တဖၣ်န့ၣ် က့ၤတုၤလၢအမိၢ်အပၢ်အိၣ်ဧါ, အလါလဲသ့ၣ်တဖၣ်န့ၣ် မ့ၢ်အဖိအမါအီၣ်ဘၣ်စ့ၢ်ကီးဧါ. ဟါ, အဖိအမါတအီၣ်ဘၣ်ဘၣ်, အတက့ၤတုၤလၢအမိၢ်အပၢ်အိၣ်စ့ၢ်ကီးဘၣ်, ဒီးတမ့ၢ်လၢအဝဲသ့ၣ်သူတၢ်လၢတၢ်လဲၤထီၣ်လဲၤထီအဂီၢ်စ့ၢ်ကီးဘၣ်, ဒီးတမ့ၢ်စ့ၢ်ကီးလၢတုၤလၢကစၢ်ပုၢ်ကစၢ်ဝဲၢ်အိၣ်လၢဆၢအပုၢ်, ဆၢအကၠီဆၢအနီၢ်, ကဲသိးဒီးလၢတၢ်လဲၤထီၣ်လဲၤထီတအိၣ်နီတမံၤမံၤဘၣ်, အဝဲသ့ၣ်န့ၢ်ဒၣ်လါလဲနာ်က့နီၤ. လၢဘၣ်မနုၤအဃိသတးလဲၣ်, ခီဖျိလၢမောင်ချစ်သူတၢ်လီၢ်သ့ၣ်တဖၣ် BGF တၢ်လီၢ်သ့ၣ်တဖၣ် သုးက့နွံသုးက့ဃုဟီၣ်ကဝီၤခံခါလၢသုးက့ခံဘ့ၣ်လဲၣ်န့ၣ် အိၣ်လၢလၢပှဲၤပှဲၤဒီး မူးယစ်ဆေးဝါး အိၣ်ဝဲဒၣ်ဒီး အဝဲဒၣ်တၢ်လၢကသံၣ်ကသီလၢပှၤ ကဲသိးကသံၣ်ကသီမ့ၢ်ဂ့ၤ, အဝဲဒၣ်တၢ်ဆဲးပံၤဆဲးပီမ့ၢ်ဂ့ၤ, တၢ်အီကသံၣ်မူၤဘှီးလၢဒိၣ်ဒိၣ်ကိးကိးမ့ၢ်ဂ့ၤန့ၣ်နီၤ. အဃိန့ၣ်ဒီး စ့လၢပတဲဒိ မောင်ချစ်သူ ခ့လီၤသ့ၣ်လၢ စ့ပယီၤန့ၣ် ခံကလီၢ်ဘျဲၣ်, ခံကလီၢ်ဘျဲၣ်လၢစ့ပယီၤ, ဘၣ်ဆၣ်သနာ်က့လၢစ့ယိၤန့ၣ် ယဲၢ်မၢ, န့ၣ်သုဆိကမိၣ်န့ၣ်တလါဂီၢ်တလါဂီၢ်န့ၣ် စ့သ့ၣ်တဖၣ်န့ၣ် အဝဲသ့ၣ်တဲဝဲဒ်လဲၣ် လီၤဝဲအကမၣ် အဘၣ်လီၤ. ခီဖျိလၢစ့လါလဲတဟဲဒံးဘၣ် အဝဲသ့ၣ်အီပာ်ကသံၣ်ကသ့ၣ် အီပာ်အဝဲဒၣ် အီပာ်ဝဲဒၣ် တၢ်မူၤတၢ်ဘှီး အပှ့ၤလၢာ်လံဒီး တုၤလၢထုးအီၣ်လါလဲဒီးက့ၤလီၤကဒါလီၤဒီး အဃိန့ၣ် တၢ်လဲၤထီၣ်လဲၤထီတမ့ၢ်ဘၣ်. အဃိန့ၣ် ပမ့ၢ်အဲၣ်ဒိးလၢပထံသဘျ့ကီၢ်သဘျ့န့ၣ်န့ၣ် ရွှေကုက္ကိုကဘၣ်ရှင်း, ဃဲသဲယိာ်ပကဘၣ်ရှင်း, မုၢ်ကျိၤဝဲၤကွာ်ဟဲတဘိ, မုၢ်ကျိၤဝဲၤကွာ်ဟဲလၢပသုးမုၢ်သံၣ်ဘိဂီၢ်အိၣ်တဘိဖဲလၢ မြဝတီ သုးက့နွံလၢသုးက့ဃုခံဘ့ၣ်န့ၣ်နာ်က့န့ၣ် တၢ်လၢပကဘၣ်မၤဖျိးဝဲ တၢ်လၢကဘၣ်ကဲဘျုးကဲဖှိၣ်လၢပပှၤကလုာ်အဂီၢ်, တၢ်လၢကမၤဟးဂီၤပပှၤကလုာ်ဒီတကလုာ်ညါန့ၣ် တၢ်သ့ၣ်တဖၣ်န့ၣ် ပကဘၣ်မၤဝဲဒၣ် ပျီပျီရှဲရှဲတဲာ်တဲာ်ဖျုးဖျုးလီၤ. ပမ့ၢ်တမၤဝဲတၢ်သ့ၣ်တဖၣ်န့ၣ်ဘၣ်န့ၣ် ပထံသဘျ့ကီၢ်သဘျ့မ့ၢ်အိၣ်နာ်က့န့ၣ် ပပှၤကလုာ်ပပှၤကညီဖိသ့ၣ်တဖၣ်န့ၣ် အကလဲၤဒိၣ်ထီၣ်ထီထီၣ်လၢတၢ်မူၤတၢ်ဘှီး, ကလဲၤဒိၣ်ထီၣ်ထီထီၣ်လၢတၢ်လၢတဂ့ၤတဝါဘၣ်, ကလဲၤဒိၣ်ထီၣ်ထီထီၣ်ဝဲဒၣ်ဒီးတၢ်လၢ အဝဲတမ့ၢ်လၢတၢ်ကလဲၤကၠီၤမၤကဖီထီၣ်ဝဲသ့ၣ်ဘၣ်. အအံၤမ့ၢ်ကဲပှၤတနီၤနီၤတဲဝဲဒၣ်လၢ ခီဖျိလၢသုးက့ဃုသုးက့နွံဝဲတခးတၢ်ဘၣ်, သုးက့နွံတခးတၢ်ဘၣ်, ခီဖျိလၢဒ်အံၤဒ်နုၤ, ခီဖျိလၢ အဝဲသ့ၣ်ဘၣ်မၤတၢ်မုၢ်ကျိၤဝဲၤကွာ်လၢသုးမုၢ်သံၣ်ဘိသ့ၣ်တဖၣ်ကအီၣ်အဂီၢ်, မ့ၢ်လၢမောင်ချစ်သူဟ့ၣ်လီၤဝဲဒၣ်ဘိကၠီနံၤစ့ ကရၢမိၢ်ပှၢ်စ့သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်န့ၣ် သူဝဲဒၣ်လၢအဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အဂီၢ်က့ဧါ. မ့တမ့ၢ်ဘၣ်ဟီသူဝဲဒၣ်လၢအကစၢ်နီၢ်ကစၢ်တဂၤတၢ်ဘျုးဘၣ်ဘျုးဟီဧါ. အဃိန့ၣ် အဝဲကွၢ်ဒံး, အဝဲကွၢ်ဒံးနီၤ, အဝဲကွၢ်ဒံးဒီး အဝဲလီၤဆီယံၤလီၤနီၤ. အဃိန့ၣ်ဒီး တၢ်ဒုးန့ၣ် ကဲကဲန့ၣ် သုတဘၣ်လိၣ်ဒုးနီတကၠိၢ်ဘၣ်. သုဒုးဝဲ မြဝတီ မ့ၢ်လီၤပှီၢ်ဖရု, တိၤခံဘိန့ၣ် မၤကၣ်ဝဲဖရု, သုထံသဘျ့ကီၢ်သဘျ့မ့ၢ်အိၣ်န့ၣ်မး, သုက့ၤတနံၣ်ဧါ ခံနံၣ်ဧါ သၢနံၣ်ဧါန့ၣ် သုက့ၤသူၣ်ထီၣ်ကဒါန့ၣ်လီၤ. တၢ်လၢသုသူၣ်ထီၣ်တၢ်လၢသုထံလီၢ်ကီၢ်ပူၤသ့ၣ်တဖၣ်အံၤန့ၣ် တမ့ၢ်လၢစ့လၢအကဆှီဘၣ်, တမ့ၢ်လၢတၢ်လၢသုမၤန့ၢ်န့ၣ်လၢသုဂံၢ်သုဘါလၢတတီလိၤလိၤတမ့ၢ်ဘၣ်. အဃိန့ၣ်ဒီးအတဂၢၢ်တကျၢၤလၢၤနသုဘၣ်န့ၣ် သုကဘၣ်သ့ၣ်ညါ. သုမ့ၢ်သ့ၣ်ညါန့ၣ် တၢ်သ့ၣ်တဖၣ်န့ၣ် မၤလီၤပှီၢ်ဝဲ မၤလီၤမၢ်ဝဲ ဒ်န့ၣ်မး မ့ၢ် online သ့ၣ်တဖၣ်န့ၣ် အတၢ်ဟဲနုာ်ဝဲဒၣ်ကလီၤမၢ်. မ့ၢ် online မုၢ်မဆါတနံၤညါန့ၣ် အတၢ်ဟဲနုာ်န့ၣ် အဟဲအါကတၢၢ်လၢမြဝတီလီၤ. အတၢ်ဟဲနုာ်အါကတၢၢ်လၢသုးက့ဃုသုးက့နွံလီၤ. အဃိသတးန့ၣ် မြဝတီမးသုလဲၤမၤမ့ၢ်တဘူၣ်ဘၣ်န့ၣ် ဖိးဃဲဃဲန့ၣ် သုတလိၣ်ဟးထီၣ်နီတကၠိၢ်ဘၣ်, မၤလၢာ်ဂီၤသုကျိချံတဂ့ၤ, မၤလၢာ်ဂီၤသုသးသမူသုအဝဲဒၣ် မၤဟးဂီၤနသုက့ၢ်သုဂီၤတဂ့ၤ. ယကတဲနၤ, မြဝတီလီၤဝဲဖု မောင်ချစ်သူအီၤဒီးဖှီၣ်လီၤ, KNU ခိၣ်နၢ်ဒီးဖှီၣ်လီၤ, ဒီးမ့ၢ် online နာ်က့ဖှီၣ်လီၤန့ၣ် သုမးတဘၣ်လိၣ်ဒုးတၢ်လၢၤဘၣ်. ခဲခဲနာ်က့ သုဘၣ်သ့ၣ်ညါတခါလၢမ့ၢ် online နာ်က့န့ၣ် အသုးဂံၢ်သုးဘါတအိၣ်လၢၤဘၣ်. သုမ့ၢ်ပာ်မူပာ်ဂဲၤဒံးဝဲဒၣ် မောင်ချစ်သူအမုၢ်ကျိၤဝဲၤကွာ်, KNU ခိၣ်နၢ်သ့ၣ်တဖၣ်အမုၢ်ကျိၤဝဲၤကွာ်န့ၣ် တဃၣ်ညါအံၤ သုဒုးမ့ၢ် online နာ်က့ အကၢ်စိတန့ၢ်ဘၣ်. မ့ၢ် online အတၢ်ဟဲနုာ်အိၣ်ထီဘိလီၤဒီး အကလဲၤကၢ်စိလၢကျဲမနုၤတဘိလဲၣ်. ဝံၤန့ၣ်မ့ၢ် online နာ်က့န့ၣ် အိၣ်လၢအထံသဘျ့ကီၢ်သဘျ့ အဝဲဃ့တၢ်မၤစၢၤလၢကပၤအိၣ်န့ၣ် အဆံးမယွဲ ယလိၣ်ဘၣ်စ့ထဲအံၤထဲနုာ်, အဃ့တၢ်မၤစၢၤလၢတရူးအိၣ် အဆံးမယွဲ ယလိၣ်ဘၣ်စ့ထဲအံၤထဲနုာ်, ဃ့တၢ်မၤစၢၤလၢ Russia အိၣ် အဆံးမယွဲ ယလိၣ်ဘၣ်စ့ထဲအံၤ, ယလိၣ်ဘၣ်ကျိအပိၢ်စၢ်ယဲအံၤ, ယလိၣ်ဘၣ်ဒ် ယလိၣ်ဘၣ်ကဘီယူၤ, မ့ၢ် online ဃ့တၢ်မၤစၢၤအဆံးမယွဲလီၤ. တၢ်လၢပကဘၣ်မၤဝဲဒၣ်တခါန့ၣ် ပကဘၣ်မၤဒၣ်ပျၢ်ပျၢ်သးသးလၢပပှၤကလုာ်သ့ၣ်တဖၣ်အဂီၢ်ဒီး ပကဘၣ်ဒုးဖျိးဒၣ်မောင်ချစ်သူမ့ၢ်ဝံၤမးလီၤ. ပမ့ၢ်တဒုးဖျိးမောင်ချစ်သူဘၣ်န့ၣ် နသုကီၢ်သဘျ့န့ၣ်တန့ၢ်ဘၣ်. ဝံၤသုမ့ၢ်ဟ့ၣ်လီၤဝဲဒၣ်သုးက့နွံဒီတဘ့ၣ်လၢမောင်ချစ်သူအစုပူၤ မောင်ချစ်သူကပၢဒၣ်မြဝတီလၢအမ့ၢ်ဒၣ်ပှၤကညီလီၤ ပၢမြဝတီလီၤန့ၣ် ပသူၣ်မုာ်သးမုာ်, သူၣ်မုာ်သးမုာ်နာ်က့ မောင်ချစ်သူန့ၣ် ကမၤဟးဂီၤအါထီၣ်ဝဲဒၣ်သုဖိဒံၣ်သုဖိ သုဖိသုမါ သုဖိမုၣ်လၢညါဘီၣ်သ့ၣ်တဖၣ် ကမၤဟးဂီၤဒၣ်ခါဆူညါ အိၣ်ဒီဒူၣ်ဒံး. အဃိန့ၣ် ပသုကဘၣ်ကွၢ်တၢ်လၢခါဆူညါ, သုကသူၣ်ထီၣ်ထံသဘျ့ကီၢ်သဘျ့တဘ့ၣ်လၢမူကျိၤဝဲၤကွာ်လၢအမ့ၢ်ဒၣ် မူးယစ်ဆေးဝါး ပှဲၤပှဲၤ, ဃဲသဲယိၣ်ပှဲၤပှဲၤ, လောင်းကစားယိၣ်ပှဲၤပှဲၤ, တၢ်သ့ၣ်တဖၣ်န့ၣ် တၢ်လၢအထုးလီၤဝဲဒၣ်ပှၤကညီတဂၤတဂၤအသူးသ့ၣ်အလၤကပီၤ, ပှၤကညီတဂၤအတၢ်ဒိၣ်ထီၣ်ထီထီၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအကဂ့ၤလၢကအိၣ်လၢသုထံလီၢ်ကီၢ်ပူၤဘၣ်. လၢခံသုထံသဘျ့ကီၢ်သဘျ့မ့ၢ်အိၣ် သုမ့ၢ်ဘၣ်သးသူၣ်ထီၣ်ဘၣ်သး တၢ်ကဲထီၣ် casino မ့ၢ်ဂ့ၤ, ဃဲသဲယိၣ်မ့ၢ်ဂ့ၤ, အဝဲဒၣ်မ့ၢ်ဂ့ၤန့ၣ် သူၣ်ထီၣ်ခီ. ဘၣ်ဆၣ်သနာ်က့န့ၣ် သုကဘၣ်သူၣ်ထီၣ်လၢတၢ်သိၣ်တၢ်သီအဖီခိၣ် ဒ်သိးဒီးထံဂၤကီၢ်ဂၤသူၣ်ထီၣ်ဝဲဒၣ်န့ၣ်လီၤ. ခဲခဲအံၤန့ၣ် သုတၢ်သိၣ်တၢ်သီ ဥပဒေ တအိၣ်နီတမံၤမံၤဘၣ်. သုလဲၤမၤထီၣ်လၢဃဲသဲယိၣ် casino ယိၣ် မတၤဒုယိၣ် သုမၤဟးဂီၤတၢ် သုမၤဟးဂီၤတၢ်က့ၤကွၢ်ကဒါဖဲလၢ အဝဲဒၣ်သရၣ်အူကွဲးပာ်လီၤဝဲဒၣ်, သရၣ်အူကွဲးပာ်လီၤဝဲဒၣ် ဖိသၣ်ဖိတဂၤအိၣ်လၢ BGF ဟးက့ၤကဒါလၢ KTLA န့ၣ်, နသုန့ၢ်စ့တလါဂီၢ်တလါဂီၢ်သုသူယဲလီၤ. ပန့ၢ်စ့တလါဂီၢ်တလါဂီၢ် ပပှ့ၤအီၤကသံၣ်ကသ့ၣ်, ကသံၣ်ကသ့ၣ်န့ၣ် တဲပၠးဝဲဒၣ်ဒံး, အိၣ်ဝဲဒၣ်သၢမျိုးလွံၢ်မျိုး, အညးစါအိၣ် အဝဲဂ့ၤထီၣ်တစဲးအိၣ်, ဂ့ၤထီၣ်ဒီးတစဲးအိၣ်, ဂ့ၤထီၣ်ဒီးတစဲးအိၣ်. အဃိသတးန့ၣ် တၢ်လၢမီၤဆံၣ်သူးန့ၣ် အိၣ်ပၠးလၢအစဲး, အိၣ်ပၠးလၢအကိးမံၤနံၤလၢတ့ကသံၣ်ကသ့ၣ်ဒံး လၢမနုၤအဃိလဲၣ်, ဒ်သိးဒီးပှၤမ့ၢ်လဲၤကဲန့ၢ်အသုး, ဒ်သိးဒီးပှၤမ့ၢ်လဲၤမၤန့ၢ်အဝဲတၢ်န့ၣ် အကဒိးဆါန့ၢ်ညီကသံၣ်ကသ့ၣ် ကဒိးအီၣ်ဟးဂီၤဒၣ်ဖိဒံဖိသၣ်အပိာ်မုၣ်အီၤဒီး ကဒိးဆါလီၤအီၣ်ဝဲဒၣ်အသး, အပိာ်ခွါဒီးကမၤဟးဂီၤဝဲဒၣ် ဒ်သိးဒီးလၢအတၢ်ဟးဖးလီၤအသုန့ၣ်တဂ့ၤ. အဝဲသ့ၣ်ကွဲန့ၢ်လွဲန့ၢ်ဝဲဒၣ်လၢတၢ်မူၤတၢ်ဘှီး ဒ်နီၢ်ဘၣ်တဘျီလၢညါခါသုးက့လွံၢ်ဟီၣ်ကဝီၤအပူၤန့ၣ်, ပှၤကညီဒီဒူၣ်ဒီထၢဟဲထူခူၣ်ထူခူၣ်လွဲလၢသုးက့လွံၢ်, လၢအမ့ၢ်ဒၣ်အီၤလ့ဘၢၣ်အစိၤ, အီၤလ့ဘၢၣ်န့ၣ် အဝဲကဲဒၣ် ပှၤကညီတတၢတဂၤလၢ ဆှၢလီၤဝဲဒၣ်ကသံၣ်မူၤဘှီး လၢသုးက့လွံၢ်ဟီၣ်ကဝီၤအပူၤ တတၢတဂၤလီၤ. လၢအမ့ၢ်ဝဲဒၣ်ခဲခဲအံၤန့ၣ် ကၠီၤဖိလ့အပၢ် အီၤလ့ဘၢၣ် သုးက့ခိၣ်လၢညါခါန့ၣ် အဝဲကဲဒၣ်ပှၤကညီတဂၤ တတၢကတၢၢ်တဂၤလၢ ဆှၢလီၤဝဲဒၣ်တၢ်မူၤတၢ်ဘှီး လၢအဝဲ သုးက့လွံၢ်ဟီၣ်ကဝီၤပူၤန့ၣ် ပှၤသ့ၣ်တဖၣ်န့ၣ် အဝဲလဲၤခူၣ်ထူခူၣ်လွဲ, ဘၣ်ဆၣ်သနာ်က့န့ၣ် အဝဲဒိးခူၣ်ဝဲထူခူၣ်ဝဲလွဲနာ်က့ မၤဝဲဒ်လဲၣ်. ဆါန့ၢ်ဝဲကသံၣ်ကသ့ၣ် ဒ်သိးဒီးပှၤခူၣ်ထူခူၣ်လွဲသ့ၣ်တဖၣ်န့ၣ် ကဆါန့ၢ်က့ၤဝဲဒၣ်ဖဲအဝဲသ့ၣ်အိၣ်လီၤ. ဘၣ်လဲၣ် ပှၤကညီလၢအမ့ၢ်စွဲတၢ်မူၤတၢ်ဘှီးလံဘျီဒ်န့ၣ် တၢ်မူၤတၢ်ဘှီးအလုၢ်အပှ့ၤထဲလဲၣ်ထဲလဲၣ်နာ်က့ တသ့ၣ်ညါဘၣ် အမ့ၢ်လီၢ်ကီအီဝဲဒၣ်န့ၣ် အစ့အိၣ်ထဲလဲၣ် အထူတလိၣ်န့ၣ် မ့ၢ်လီၤလၢဝဲဒၣ် စ့ dollar စ့ပယီၤလၢအကလီၢ် 10 ဘၣ်သ့ၣ် အီၤလ့ဘၢၣ်မ့ၢ်ဃ့ပှ့ၤဝဲဒၣ်ဖဲခံကလီၢ်န့ၣ် ကဆါဝဲဒၣ်သ့ ဘၣ်လဲၣ် ဘၣ်သးအီကသံၣ်. အဃိန့ၣ် ပှၤသ့ၣ်တဖၣ်န့ၣ် အဝဲ အသနူသ့ၣ်တဖၣ်န့ၣ် အိၣ်ပာ်ဒၣ်ခံးလၢညါခါလံ လၢကမၤဟးဂီၤဝဲဒၣ်အပှၤကလုာ်, အဝဲကကွဲန့ၢ်လွဲန့ၢ်ဝဲအပှၤကလုာ်, အတၢ်မ့ၢ်စွဲကသံၣ် အတၢ်မ့ၢ်စွဲလီကစားဘျီဒ်န့ၣ် ကမၤဝဲဒ်လဲၣ်, ကမၤဟးဂီၤဝဲဒၣ် ဒ်သိးဒီးစ့လၢအိၣ်လၢအဝဲသ့ၣ်အပူၤန့ၣ် ဟးထီၣ်လၢတၢ်ချၢတဂ့ၤ, အိၣ်ဖဲအဝဲသ့ၣ်ပူၤန့ၣ် ပှၤကက့ၤပှ့ၤ အဝဲသ့ၣ်ကနံၤအီၤညီဖဲန့ၣ် ကက့ၤဆါန့ၢ်ကဒါအညီကသံၣ်မူၤဘှီးဖဲန့ၣ်, သုးက့လွံၢ်ဟီၣ်ကဝီၤအပူၤ ပှၤကညီလၢ အဝဲဒၣ်ပာ်လီၤဝဲဒၣ် မူးယစ်ဆေးဝါး ကသံၣ်ကသ့ၣ်ဆိကတၢၢ်န့ၣ် အီၤလ့ဘၢၣ် လၢအမ့ၢ်ဒၣ်ကၠီၤဖိလ့သုးက့ခိၣ်ခဲခဲအံၤအပၢ်, လၢအမ့ၢ်ဒၣ်သုးက့ခိၣ်လီၢ်လံၤ ကဲသိးမုၢ်ကဲၤအပၢ်သ့ၣ်န့ၣ်, ကဲသိးမုၢ်ကဲၤသ့ၣ်န့ၣ် လၢညါခါန့ၣ် မၤအီၣ်ဝဲဒၣ်စံးဘှါယဲန့ၣ် မၤဟးဂီၤကမျၢၢ်လဲၤလဲၤလီၤ. မၢကမျၢၢ်ဟဲမၤ, ဘၣ်ဆၣ်သနာ်က့န့ၣ် မၢကမျၢၢ်က့ၤပှ့ၤအီၣ်ကဒါကသံၣ်ကသီဖဲန့ၣ်, ဝံၤန့ၣ်ပှၤထူန့ၣ် မ့ၢ်လီၤလၢခံကလီၢ်သၢကလီၢ်နာ်က့န့ၣ် ပှ့ၤဖဲတကလီၢ်လီၤ. နမ့ၢ်ပှၤကညီလၢအစွဲကသံၣ်ဘျီဒ်န့ၣ် ပှၤတသ့ၣ်ညါတၢ်နီတမံၤမံၤလၢၤဘၣ်. စ့သ့ၣ်တဖၣ်န့ၣ် ကက့ၤတုၤလၢဖိမါအိၣ်ဘၣ်, စ့သ့ၣ်တဖၣ်န့ၣ် က့ၤတုၤလၢမိၢ်ပၢ်အိၣ်ဘၣ်. ဖိတဂၤန့ၣ် မၤဖဲန့ၣ် အီတၢ်မူၤတၢ်ဘှီးဖဲန့ၣ် ဆါကဒါဖဲန့ၣ် တုၤဒၣ်လဲာ်လၢအဝဲသ့ၣ်သံလၢအဝဲသ့ၣ်ကစၢ်အိၣ်ဒီဒူၣ်ဒံး. အဃိန့ၣ် မီၤဆံၣ်သူးန့ၣ် အမၤဝဲဒၣ်ဒ်ဒ်န့ၣ် မီၤဆံၣ်သူးန့ၣ် မၤဝဲဒၣ်ဒ်န့ၣ် နကွၢ်စၢ် BGF ဖိတဂၤပာ်ဖျါထီၣ်ဝဲဒၣ် အတၢ်အိၣ်တၢ်စိၤလၢ BGF အကျါန့ၣ် ပှၤဟ့ၣ်လီၤပှၤစ့န့ၣ် တလါဂီၢ်တလါဂီၢ် ပကလဲၤလီၤဝဲဒၣ်ပကမၣ်န့ၣ်မးန့ၣ် အတယၢဘၣ်. တယၢဘၣ်ယဲၢ်ပူၤန့ၣ် ပှၤဘၣ်အိၣ်ခိးထးန့ၣ် လၢလီၢ်ခံတလါလါလဲဒံး. သုဆိကမိၣ်ပၠးစၢ် အဃိန့ၣ် မီၤဆံၣ်သူးန့ၣ် ခဲကဲမုၢ်မဆါတနံၤ အမၤဟးဂီၤပှၤကလုာ်, အမၤဟးဂီၤပှၤသးစၢ်ဖိ, အမၤဟးဂီၤပှၤပိာ်မုၣ်ဖိသ့ၣ်တဖၣ် အသူးအသ့ၣ်အလၤကပီၤ, မၤဟးဂီၤနီၢ်ဆိလၢ ပပှၤကလုာ်ဒီတကလုာ်ညါ အသူးအသ့ၣ်အလၤကပီၤအလုၢ်အလၢ်ခဲလၢာ်ခဲဆ့လီၤ. အဃိန့ၣ် မီၤဆံၣ်သူးမး နသုဒုးမ့ၢ်တဘူၣ်ဘၣ်န့ၣ် မီၤဆံၣ်သူးမးသုဒုးမ့ၢ်တဘူၣ်ဘၣ်, မီၤဆံၣ်သူးမးသုမၤပျၢ်သးမ့ၢ်တဘူၣ်ဘၣ်န့ၣ် သုတလိၣ်ကဲသုးလၢကီၢ်သူလ့ၤအပူၤဘၣ်. သုတလိၣ်ကိးလီၤသးလၢ ယၤအံၤယကဲ KNLA အသုး, ယၤအံၤယကဲဝဲဒၣ် KNDO အသုး, သုတလိၣ်ကိးလီၤသုသးယဲန့ၣ်ဘၣ်. လီၤမဲာ်ဆှးဒိၣ်မး. အဘၣ်လဲၣ်, ခီဖျိလၢသုကိးကွဲးဝဲဒၣ် casino မူးယစ်ဆေးဝါးသမား, mafia သမား, အကျားဖြန့်သမားတဒူၣ်န့ၣ်, အဃိသတးန့ၣ် ကိးလီၤသးလၢသုကဲသုးလၢသုထံကီၢ်ဒီးပှၤကလုာ်အဂီၢ်တဂ့ၤ. အလီၤမဲာ်ဆှး, မ့ၢ်သ့မ့ၢ်ဘၣ်န့ၣ် ဆဲးပယီၤဖဲသုမဲာ်တီၤခိၣ်အံၤ, ယၤအံၤန့ၣ် ယမၤန့ၢ် mafia ခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ နသုက့ၤကွၢ်ဒၣ်လၢဖုဘိၣ်မၠး, ဘၣ်မနုၤအဃိသတးလၢဖုဘိၣ်မၠးန့ၣ် ဘၣ်တၢ်သးဟ့အီၤ ဒီဒူၣ်ဒီထၢလဲၣ်. ခီဖျိလၢဖုဘိၣ်မၠးန့ၣ် အတမၤတၢ်လၢအကစၢ်တဂၤအဂီၢ်ဘၣ်. တၢ်ခီဖျိလၢဖုဘိၣ်မၠးန့ၣ် မၤတၢ်ပျၢ်ပျၢ်သးသးအဃိသတးန့ၣ် ကၢ်သိးဒီးမူတူစ့ဖိသ့ၣ် Johnny သ့ၣ်တစဲးအီၤဘၣ်, ကွဲၤထူဝ့သ့ၣ်တစဲးအီၤဘၣ်, အဘၣ်လဲၣ်. ခီဖျိလၢအဝဲအဲၣ်ဒိးဒၣ်အပှၤကလုာ်လဲၤထီၣ်လဲၤထီအဃိသတးန့ၣ် တၢ်အၢသံဃိၣ်သံ တၢ်နးသံ တချုးသံ တကျၢတကျံဘၣ်တဒူၣ်န့ၣ် တစဲးအီၤဘၣ်. အဃိန့ၣ် ဖုဘိၣ်မၠးန့ၣ် ပှၤအဲၣ်ဒိးလၢအသံဖးယံာ်လံ. ဖုဘိၣ်မၠးန့ၣ် ပှၤအဲၣ်ဒိးကူၣ်သံအီၤဖးယံာ်လံ. ဘၣ်မၤတဘၣ်ဘၣ်ခီ, နကွၢ်စၢ်လၢညါခါကွဲၤထူဝ့ဒၣ်လဲာ်, မၤအီၤကိးထီၣ်ဝဲဒၣ်လၢပှၤဘျံးတဝဲၢ်ဒီတဝဲၢ်, အဝဲဒၣ်ကလဲၤထီဒါဒၣ် သုးခိၣ်ကျၢၢ်ဘိၣ်မၠး, ဝဲတပိာ်အခံဒီတဝဲၢ်ဘၣ်. ကလၢအဝဲဒၣ်ဟၢသုးက့ဃၣ်ဃၢၤနာ်က့တမၤတပိာ်အခံဘၣ်. အဃိန့ၣ် ကွဲၤထူဝ့န့ၣ် မၤဝဲတဘၣ်ဘၣ်. ကွဲၤထူဝ့န့ၣ် ဘၣ်သးသ့အီၣ်သးအနးလၢအဝဲကဲကီၢ်ရ့ၣ်ခိၣ်အဆၢကတီၢ်လံနဟါ. အဃိသတးန့ၣ် ခဲခဲအံၤ ပမ့ၢ်ဘၣ်ကွၢ်က့ၤ မီၤဆံၣ်သူးတၢ်ဖံးတၢ်မၤလၢမုၢ်မဆါတနံၤ မူကျိၤဝဲၤကွာ်ဂ့ၤဖဲဂ့ၤ, တၢ်လၢမီၤဆံၣ်သူးန့ၣ် တထူဆါလၢအမၤသမူထီၣ်မ့ၢ် online ဘၣ်. သုကွၢ်ဘၣ်စၢ်, တၢ်ခဲလၢာ်ခဲဆ့လၢမီၤဆံၣ်သူးမၤန့ၣ် အဘၣ်ဟ့ၣ်ဝဲဒၣ် မ့ၢ် online percent 30, မီၤဆံၣ်သူးအစ့ဟဲန့ၣ်တနံၤတနံၤန့ၣ် အကလီၢ်ပှဲၤကယၤလဲၣ်လၢစ့ dollar န့ၣ် သုဆိကမိၣ်ပၠးစၢ်, မ့ၢ် online အသံကန့ၢ်ဧါ. နကွၢ်ပၠးမး ကီၢ်ကရံး, ကီၢ်ဟၢဝဲဒၣ်ဟၢ တၢ်ဒုးတၢ်ယၤဆၢကတီၢ် မၢကမျၢၢ်ထံဖိကီၢ်ဖိသ့ၣ်တဖၣ်က့ၤအိၣ်, ဒ်သိးဒီးလၢ မ့ၢ် online အတၢ်ခိတၢ်သွဲသ့ၣ်တဖၣ်န့ၣ် ယီၤတဂ့ၤ, မ့ၢ် online အတၢ်ဟဲနုာ်သ့ၣ်တဖၣ်န့ၣ် ယီၤတဂ့ၤ, အဝဲသ့ၣ်မၤဝဲဒၣ်ပတီၢ်ထဲန့ၣ်ညါသုသ့ၣ်ညါ. အအံၤ မီၤဆံၣ်သူးကအိးထီၣ် ကဒုးအိးထီၣ်ဝဲဒၣ်လၢကၠိ, မီၤဆံၣ်သူးကမၤကွဲန့ၢ်လၢဒၣ်ကမျၢၢ်ထံဖိကီၢ်ဖိ, ဘၣ်ဆၣ်သနာ်က့ မီၤဆံၣ်သူးန့ၣ် ကဆှၢသုတံၢ်သုဖိလၢ ဃဲသဲယိာ် casino ယိာ် မူးယစ်ဆေးဝါးယိာ် နဝါ ပလီၢ်သုသး, တုၤလၢပှၤကညီတဂၤ အအိၣ်ဒၣ်လၢအမူးယစ်ဆေးဝါး တၢ်မၤကသံၣ်လၢကစၢ်တလိၣ်ဟးပှ့ၤဘၣ်, ကသံၣ်စဲးအိၣ်လၢအကဝဲသ့ၣ်ကစၢ် အဝဲဒၣ်တၢ်လီၢ်တၢ်ကျဲပူၤန့ၣ် သုဆိကမိၣ်ပၠးဝဲ မ့ၢ်ပှၤဝဲန့ၣ် သုကြၢးပာ်မူလၢသုထံလီၢ်ကီၢ်ပူၤဒံးဧါ, မ့ၢ်ပှၤဝဲန့ၣ် သုကြၢးမၤလၢမတၤ, သုကြၢးမၤတၢ်လၢ အဝဲဒၣ် သုကြၢးမၤအီၤဒ်လဲၣ်န့ၣ်, သုနီၣ်ဘၣ်ဒံးဧါ, ဖဲလၢ 275 အဝဲလီၤအဆၢကတီၢ်န့ၣ်, 275 လီၤအဆၢကတီၢ်န့ၣ် မ့ၢ်အီၤလဲၤဟ့ၣ်လီၤမီၤဆံၣ်သူးတၢ်ဆၢကတီၢ်ပှဲၤသီလဲၣ်, သၢသီ, တၢ်သၢသီအတီၢ်ပူၤန့ၣ် မီၤဆံၣ်သူးမ့ၢ်တက့ၤဟ့ၣ်လီၤကဒါက့ၤ ပယီၤသုးမီၤစိရိၤအတၢ်ဖိတၢ်လံၤအပျဲၢ်သ့ၣ်တဖၣ်ခဲလၢာ်ဘၣ်န့ၣ်, မီၤဆံၣ်သူးန့ၣ် အ casino ကလီၤပှီၢ်, မ့ၢ်အီၤလဲၤဆ့ဆးဃာ်အီၤသုနီၣ်ဘၣ်ဒံးဧါ, သၢသီမ့ၢ်တအိၣ်ဘၣ် ခံသီန့ၣ် မီၤဆံၣ်သူးယီၤကဒါဘီတံၢ်ဃီလီၤနထံၣ်ဧါ, တၢ်လၢမီၤဆံၣ်သူးန့ၣ် အတၢ်ဖျဲအိၣ်လၢ အကမၤသံက့ၤအပှၤကလုာ်, အမၤဟးဂီၤအပှၤကလုာ်မုာ်, အမၤဟးဂီၤဝဲဒၣ် အပှၤကလုာ်သးစၢ်ဖိသ့ၣ်တဖၣ်လၢ အကလဲၤထီၣ်လဲၤထီခါဆူညါ အဃိသတးန့ၣ် သုကလဲၤထီၣ်တၢ်, သုကလဲၤထီၣ်ဖိးတဖျၢၣ်ဖဲတဖျၢၣ်, သုကလဲၤထီၣ်ထီၣ်ဝဲတုၤလၢမိၢ်ပံၤနဲ မတၤဒုပံၤနဲ အဝဲဒၣ် တၢ်တိၤစုတဂၤန့ၣ်နာ်က့ ဟးထီၣ်ထီၣ်ဝဲ ဟးကွၢ်ထီၣ်ဝဲ ဟးတ့ထီၣ်ဝဲ ကျဲတ့ထီၣ်ဝဲ အကစၢ်တၢ်လီၢ်တၢ်ကျဲထီၣ်ဝဲ တိၤစုတဂၤန့ၣ်နာ်က့ မီၤဆံၣ်သူးအတၢ်လီၢ်တၢ်ကျဲမ့ၢ်တဟးဂီၤဘၣ်မးမးန့ၣ် ပပှၤကလုာ်န့ၣ် ကစဲးဟးဂီၤအါထီၣ်ဒီး ပပှၤကလုာ်န့ၣ် ကဟးမၢ်အါထီၣ်ဒီး ပပှၤကလုာ်န့ၣ် တုၤဒၣ်လဲာ်လၢပှၤတသ့ၣ်ညါအီၤလၢကဲပှၤကညီကလုာ်လၢၤဘၣ်န့ၣ် တိၤစုတဂၤန့ၣ်, တိၤစုတဂၤန့ၣ်နာ်က့ အမါဖိသၣ်မၢ်မိၢ်တဲယၤန့ၣ် ပှၤ အဲၣ်စ့ဝါမး အဲၣ်စ့ဝါ အဲၣ်စ့ဝါ အဲၣ်စ့ဝါလဲၤဝၢ်လီၤဝဲ မီၤဆံၣ်သူးဝဲပူၤတထံၣ်, ဝဲန့ၣ်န့ၣ်မး ယကကိးလၢဘိမးဘိ ဘိမးဘိ ဘိမးဘိဝဲန့ၣ်, ဝဲအံၤပတထံၣ်ဘၣ်အဲၣ်စ့ဝါမၤတၢ်ဂ့ၤတၢ်ဝါဒီး အဲၣ်စ့ဝါသ့ၣ်ညါလၢအကွၢ်လီၤဒီး အဲၣ်စ့ဝါကဟးကွၢ်ဝဲဒၣ်န့ၣ် ပှၤကညီနးတချုးသံယဲသိးအဲၣ်စ့ဝါန့ၣ်မး, ပှၤကညီတၢ်နၢ်ပၢၢ်တအိၣ်ဘၣ်ယဲသိးအဲၣ်စ့ဝါန့ၣ်မး, ပှၤကညီတကျၢၢ်သံတကျၢၢ်ခီယဲသိးအဲၣ်စ့ဝါန့ၣ်မး, သုကသူလၢကီၢ်သူလ့ၤအပူၤ, လၢမၢ်မိၢ်တဲဒၣ် အပြတ်သားဆုံး အဲ့ဒီကရင်ပြည်နယ် ဒီအပြတ်သားဆုံး ကရင်ပြည်နယ် ဦးနှောက်က ချည်နဲ့ ယိုတဲ့ကောင် အဝဲကစဲသိးဒီးမၢ်မိၢ်ကစၢ်ယလီၤဒီး အဃိန့ၣ် သုမ့ၢ်ပာ်မူန့ၣ်မီၤဆံၣ်သူးအ casino, သုမ့ၢ်ပာ်မူန့ၣ်မီၤဆံၣ်သူးအတၢ်လီၢ်တၢ်ကျဲ, သုမ့ၢ်ပာ်မူန့ၣ် ဘိစတံသ့ၣ်တဖၣ်န့ၣ် အ casino သ့ၣ်တဖၣ်န့ၣ် ယတဲသု, သုဒုးသုထံသဘျ့ကီၢ်သဘျ့န့ၢ်ဒၣ်ဝဲ သုပှၤကညီန့ၣ်တအိၣ်ဘီၣ်ဘၣ်ဘၣ်, သုပှၤကညီန့ၣ် ကဟးဂီၤကဟးဂီၤကဟးဂီၤ ခါဆူညါယဲၢ်နံၣ်န့ၣ်ယါ, သုပှၤကညီန့ၣ် မ့ၢ်သုတသ့ၣ်ညါလၢပှၤကညီ အံၤကၠိတဖျၢၣ်လၢပှၤဒုးအိၣ်ထီၣ်ဒၣ်လၢမူထူစ့ဖိအဖိမုၣ်လဲၤဝဲဒၣ်န့ၣ် ယတဲသု, မ့ၢ်ပှၤကသိၣ်လိလံာ်ကညီက့ၤဧါ, မ့ၢ်ပှၤကသိၣ်လိဝဲဒၣ် ပယီၤကျိာ်လဲၤလဲၤခွါ, မ့ၢ်အ uniform ပှၤကမၤဝဲဒ်လဲၣ်. အဃိန့ၣ် လၢပအိၣ်လၢယိၤကီၢ်ကၠိ ဒုက္ခသည်အကျိလၢ ဘဲကျိးမးန့ၣ် မုၢ် 3 နံၤ မုၢ် 3 နံၤန့ၣ် ပကဘၣ်သိးဆ့ကၤကညီ ဝံၤန့ၣ်ဘၣ်သိးဆ့ကၤဝါစကၢၤလါ, ဘၣ်ဆၣ်သနာ်က့ မ့ၢ်လၢချီၣ်ကၠိန့ၣ် ဆ့ကၤဝါလၢအဝဲဒၣ်ဟစကၢၤဂီၤ, ဘၣ်ဆၣ်သနာ်က့ ပပှၤကလုာ်ဆ့ကူဆ့ကၤန့ၣ် ဘၣ်သိးဒံးတသီသီန့ၣ်, လၢဟပိာ်တ့ၢ်ဝ့အဝဲအိးထီၣ်ကၠိတဖျၢၣ်အံၤန့ၣ် မ့ၢ်အဝဲကန့ၢ်ဟ အဝဲသ့ၣ်ကအိးထီၣ်မတၤဒ်လဲၣ်, အဝဲသ့ၣ်ကအိးထီၣ်မတၤဒ်လဲၣ်. အဝဲသ့ၣ်ကဝဲအိးထီၣ်တၢ်နာ်က့ကကဲဘျုးဧါ သုဆိကမိၣ်ပၠး. အဃိန့ၣ် ခဲခဲအံၤန့ၣ်မး မြဝတီ မ့ၢ်တဖျိးဘၣ် မြမြ ယတနာ်လၢ KNLA လၢ KNDO သ့ၣ်တဖၣ်န့ၣ် အဝဲခးတၢ်ဘၣ်. ခးနာ်က့ ခးန့ၢ်ဝဲဒၣ် mafia ကျားဖြန့်သမား မူးယစ်ဆေးဝါးသမား ဖးကီၤသမားတဒူၣ်န့ၣ် အတၢ်လီၤဒီး အဝဲသ့ၣ် use ဝဲ magic trick ဝဲ မၤတၢ်ညါန့ၣ် တမၤပျီပျီဖျါဖျါနီတခါခါဘၣ်. ပှၤမ့ၢ်တဲလီၤတၢ်လၢ social media ပူၤန့ၣ် အဝဲသ့ၣ်တဲလၢပှၤအီၤတလဲအဝဲသ့ၣ်ခံ, ပှၤအီၤတလဲတမ့ၢ်ဘၣ်. မ့ၢ်ကဲခိၣ်နၢ်လၢလၢ ပျၢ်ပျၢ်သးသးန့ၣ် ကမျၢၢ်မၤမတၤဒ်လဲၣ် ကမျၢၢ်ထံဖိကီၢ်ဖိသ့ၣ်ညါအခွဲးအယာ်ကဘၣ်အိၣ်. ဝဲန့ၣ်တၢ်ဒုးတၢ်ယၤအပူၤ ပှၤတဲတသ့ဘၣ်, ပှၤတဲတသ့ဘၣ်တမ့ၢ်ဘၣ်. အဝဲသ့ၣ်လံၣ်အီၣ်တၢ်ဒီး အဝဲသ့ၣ်တဘၣ်သးသ့ၣ်ညါလၢပှၤသ့ၣ်ညါလၢအဝဲသ့ၣ်လံၣ်တၢ်ဒီး အသးကိၢ်လၢအခံကဖျါထီၣ်ဒီး တဲလၢပှၤတဲကြီဒၣ်ဝဲ နသုက့ၤကွၢ်ကဒါဖဲလၢ KNU အတၢ်အိၣ်မူအသကဲးပဝးအစီၤစဲးန့ၣ်, KNU ကိးလီၤသးလၢကညီဒီကလုာ်စၢဖှိၣ်ကရၢ အကမံးတံာ်အိၣ်ပှဲၤဂၤလဲၣ် လၢပတၢ်ပၢတၢ်ပြးလၢသုးခဲလၢာ်န့ၣ်, အကမံးတံာ်မးအိၣ်အဂၤ 50 လီၤ. ကညီဒီကလုာ်စၢဖှိၣ်ကရၢလၢကသူၣ်ထီၣ်အထံသဘျ့ကီၢ်သဘျ့ ကပၢအထံအကီၢ်မးန့ၣ် အကမံးတံာ်အိၣ်အဂၤ 50 50 ဘျဲၣ်လၢ် အဘၣ်လဲၣ်. အကမံးတံာ်လၢအမ့ၢ်ဝဲဒၣ်အဂၤ 50 50 ဘျဲၣ်သ့ၣ်တဖၣ်နာ်က့ မ့ၢ်ဝဲဒၣ်ပှၤကညီလၢအကစၢ်ထၢပူၤဒူၣ်ပူၤ အဆွေမျိုးလၢလဲလီၤအဃိသတးန့ၣ် ဝဲန့ၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. နမ့ၢ်ဝ့ၤဝီၤဝ့ၤဝီၤဖဲလၢနကစၢ်ဝဲပူၤလီၤန့ၣ် အစီၤစ့းန့ၣ် တမျိုးဃီလီၤဒီး လဲၤထီၣ်လဲၤထီကန့ၢ်ဧါ. မ့ၢ်ဧါ, လဲၤထီၣ်လဲၤထီကန့ၢ်ဧါ. အဃိန့ၣ် အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် သုကွၢ်ဝဲဃဲးဃဲး, အဝဲသ့ၣ်တၢ်ဆၢထၢၣ်န့ၣ် သုကွၢ်ဝဲဃဲးဃဲး, တလွဲစံးဘဲ, တဲတမျိုးမၤတမျိုးလဲလဲလီၤ. ပှၤမ့ၢ်တဲလၢပပှၤကလုာ် ယိၤတၢ်ကစီၣ်မ့ၢ်လီၤ ကရင်ပြည်နယ် ကရင်ပြည်နယ် ပယီၤတၢ်ကစီၣ်မ့ၢ်လီၤ မ့မ့ၢ်လၢအဝဲဒၣ် ယိၤကီၢ်ဒ်န့ၣ် ပှၤကညီ KNU KNU လၢပှၤပဲာ်ထံနီၤဖးဘၣ် ဘၣ်မနုၤအဃိသးလၢဘၣ်အိၣ်သၢဖုလွံၢ်ဖုလဲၣ်. ဘၣ်မနုၤအဃိသးလၢဘၣ်အိၣ်သၢဖုလွံၢ်ဖုလီၤ. ပှၤကညီလၢကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ အစၢဖှိၣ်အဒံၣ်အဖိမးတဘၣ်, အသးကိၢ်ထီၣ်ဆိလၢအဒံၣ်အဖိသ့ၣ်တဖၣ်န့ၣ် ကထီၣ်ဖီဒၣ်လၢအဝဲသ့ၣ်ဖီခိၣ်ဒံး. ဝံၤန့ၣ် အဝဲသ့ၣ်ဘျီကီဒၣ်အတၢ်စိတၢ်ကမီၤသ့ၣ်တဖၣ်န့ၣ်, အတၢ်စိတၢ်ကမီၤလၢအိၣ်လၢအဝဲသ့ၣ်တဖၣ်န့ၣ် နာ်က့တမ့ၢ်လၢတၢ်စိတၢ်ကမီၤလၢအဂ့ၤဂ့ၤဝါဝါဘၣ်. နက့ၤကွၢ်ကဒါဖဲဖုဘိးမၠးလၢဖုမါဘၣ်စၢ်န့ၣ်, ဖုမါဘၣ်စၢ်န့ၣ် အကဲဝဲဒၣ်ပဒိၣ်တဂၤလၢအဂ့ၤ ဖုဘိးမၠးသံဝဲလီၢ်ခံန့ၣ် ဖုမါဘၣ်စၢ်ထီၣ်, ဘၣ်မနုၤအဃိသးလၢအဘၣ်မၤသံဖုမါဘၣ်စၢ်လဲၣ်. ခီဖျိလၢအပၢတၢ်န့ၣ် ဘၣ်လီၢ်ဘၣ်ဆး, အပၢတၢ်န့ၣ် တမ့ၢ်လၢအပၢတၢ်လၢမူကျိၤဝဲၤကွာ်အဖီခိၣ်ဘၣ်အဃိသတးန့ၣ် မူကျိၤဝဲၤကွာ်ကစၢ်သ့ၣ်တဖၣ်န့ၣ် ကူၣ်သံမၤသံအီၤန့ၣ် သုဆိကမိၣ်ပၠးစၢ် အအံၤဖုမါဘၣ်စၢ်သံဒီး ပှၤယွ့လီၤမဲ, ပှၤယွ့မဲန့ၣ် မတၤတဂၤလၢကဘၣ်န့ၢ်လီၤ. သရၣ်မုၣ်တဘိးရၤစ့းကဘၣ်ထီၣ်ကီၢ်ခိၣ်, မတၤတဂၤလၢတဘၣ်သးလၢ သရၣ်မုၣ်တဘိးရၤစ့းထီၣ်ဘၣ်လီၤ. ဟါ, ကွဲးထူဝဲလၢအမူထူစ့ဖိခံဒုန့ၣ်, လၢ Johnny သၢဒုန့ၣ်, ဝံၤန့ၣ် အဝဲဒၣ်ယွ့မဲဝံၤတဘျီလံ. အဝဲသ့ၣ်သ့ၣ်ညါဝဲဒၣ်လံ ယွ့မဲန့ၣ် သရၣ်မုၣ်တဘိးရၤစ့းကန့ၢ်ဝဲ. ပှၤကညီလၢအဝဲဒၣ်ဟၢမူထူစ့ဖိအကျါ, ကွဲးထူဝဲ အတၢ်ကူၣ်တၢ်ဖးန့ၣ်, ကွဲးထူဝဲအတၢ်ကူၣ်တၢ်ဖးန့ၣ်, သုဆိကမိၣ်ပၠးစၢ် ဖုမါဘၣ်စၢ်သံဝံၤအလီၢ်ခံန့ၣ်, လၢကွဲးထူဝဲအတၢ်ကူၣ်တၢ် လၢကွဲးထူဝဲအတၢ်ကူၣ်တၢ်ဖးအဖီခိၣ်, မူထူစ့ဖိ, တၢ်ကူၣ်တၢ်ဖးအဖီခိၣ်န့ၣ်, သရၣ်မုၣ်တဘိးရၤစ့းန့ၣ် အမဲန့ၣ် အတန့ၢ်လၢၤဘၣ်. တၢ်တၢတဝီန့ၣ်န့ၢ်လံ. အဝဲသ့ၣ်တဲလၢ မဲကမၣ်, မဲကမၣ်, အဃိသတးန့ၣ် ဘၣ်ယွ့ကဒါသရၣ်သီတဲဝဲဒၣ်, လၢအသီလီၤမၤဝဲကဲလီၤ, လံၣ်အီၣ်မဲ, ဘျီဒ်န့ၣ် ဒိးထီဒါမူထူစ့ဖိ, အဝဲဒၣ်တၢ်သးပှၢ်လၢအတကျၢတကျံဘၣ် အီၣ်လီၤအ့ၣ်လံတသ့ၣ်ညါလီၤအသးဘၣ်န့ၣ် သုဆိကမိၣ်ပျးစါ, အဃိသတးန့ၣ် ဘၣ်မနုၤအဃိသတးလၢ KNU တၢ်ကရၢကရိန့ၣ် တလဲၤထီၣ်လဲၤထီဘၣ်လဲၣ်. လၢအဝဲသ့ၣ်န့ၣ် ပျုၢ်အနး, အဝဲသ့ၣ်န့ၣ် တလီၢ်ကီဝဲ ကူၣ်ဘၣ်ကူၣ်သ့ တလီၢ်ကီဝဲ ပပျၢ်သသး တလီၢ်ကီ ပှၤကညီလၢလီၢ်ကီအထံသဘျ့ကီၢ်သဘျ့ဘၣ်. အဝဲသ့ၣ်န့ၣ် လီၢ်ကီဝဲဒၣ်မူကျိၤဝဲၤကွာ်, အဝဲသ့ၣ်န့ၣ် လီၢ်ကီဝဲဒၣ် ဆါအီၣ်တၢ်ဆါအီၣ်ပှၤကလုာ်, အဃိန့ၣ် ပှၤကညီလၢမၤတၢ်ပပျၢ်သသးန့ၣ် အသံလၢပယီၤ သုးမီၤစိရိၤအစုပှဲၤဂၤလဲၣ်. အသံလၢအဝဲသ့ၣ်ကစၢ်ကဒဲကဒဲ အစုကိးဂၤဒဲး. ဖုမၢ်ဘၣ်စးန့ၣ် မတၤတဂၤမၤသံလီၤ. အိၣ်ဝဲမီၤဆံၣ်သူးန့ၣ် မီၤဆံၣ်သူးမၢလီၤပှၤညီန့ၣ်, မီၤဆံၣ်သူးလၢအမၢလီၤပှၤညီတဂၤနာ်က့ နာ်က့အသံကဒါကလီကလီက့လီၤမး. မီၤဆံၣ်သူးတဲလၢတမ့ၢ်အီၤဘၣ် တမ့ၢ်က့လီၤမီၤဆံၣ်သူး. နလၢ Johnny သ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤခဲခဲလၢာ်လီၤဒီး, အဘၣ်လဲၣ်, နလီၢ်ကီပၢသုးက့နွံ, နစံယိၤဘိ Johnny, စံယိၤမးစံယိၤ စံယိၤ, ဘၣ်ဆၣ်သနာ်က့န့ၣ် Johnny န့ၣ် အသ့ၣ်ညါတၢ် တၢ်အဲၣ်မူ တၢ်အဲၣ်ဒူမတၤလဲၣ်, အသူလၢ တဲလီၤတၢ်ဟီဒီး ပာ်လီၤဝဲဒၣ် အဃိန့ၣ် သုက့ၤကွၢ်ကဒါ ခိၣ်နၢ်လၢအတီအလိၤ ခိၣ်နၢ်လၢလီၢ်ကီထံသဘျ့ကီၢ်သဘျ့န့ၣ် အအိၣ်မူယံာ်အီၤ. အဃိသတးန့ၣ် အဝဲသ့ၣ်န့ၣ် လဲၤထီၣ်လဲၤထီတန့ၢ်ဘၣ်. လီၢ်ကီထံသဘျ့ကီၢ်သဘျ့ နကဘၣ်တူၢ်လိာ် ပှၤဖှီၣ်ပှၤကဲဒိၣ် ခိၣ်နၢ်ဒံၣ်ဖိ, ပှၤပတီၢ်မုၢ်ဖိဒံၣ်ဖိ, ကယဲၢ်မ့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢထံကီၢ်ဒီးပှၤကလုာ်အဂီၢ်န့ၣ် နကဘၣ်တူၢ်လိာ်ကိးဂၤဒဲးလီၤ. နကဘၣ်တူၢ်လိာ်တၢ်ခဲလၢာ်ခဲဆ့လီၤ. အဘၣ်လဲၣ်, တၢ်ခဲလၢာ်န့ၣ် နကဘၣ်ရှဲကဒါလၢနပှၤကလုာ်, နကဘၣ်ရှဲကဒါလၢနထံဖိကီၢ်ဖိ. ဝံၤမးတၢ်လဲၤခီဖျိတခါတခါန့ၣ် နသုကသ့ၣ်ညါဘၣ်. သုကသ့ၣ်ညါကမျၢၢ်တၢ်တူၢ်ဘၣ်, သုကသ့ၣ်ညါခိၣ်နၢ်တဂၤတၢ်တူၢ်ဘၣ်, သုပလၢၢ်ဘၣ်ပှၤညီသ့, ဝဲအံၤတမ့ၢ်ဘၣ်. အာဏာရှင်ဒီး တီၢ်ထီၣ်ကဒါအာဏာရှင်, အာဏာရှင်ဒီးမၤသကိးတၢ်ကဒဲကဒဲ, လၢကဘီလိာ်သးတအိၣ်, အိၣ်လၢကၠီၤကဖီလီၤလိာ်သးခံအီၤ, မၤဟီမၤဟီ မ့ၢ်အီၣ်ဘၣ်န့ၣ်ဘၣ်လံ, အစ့လီၤ. ပှၤကသ့ၣ်ညါဒီး, ကိၢ်တဂ့ၤ, ပမ့ၢ်တတဲဘၣ်တသ့ၣ်ညါနီတဂၤဘၣ်. နသုထံၣ်ဧါန့ၣ်, အဃိန့ၣ်, တၢ်လဲၤထီၣ်လဲၤထီတအိၣ်ဘၣ်. ဝံၤန့ၣ်တနီၤနီၤန့ၣ်, အလံၣ်အထံဖိကီၢ်ဖိတဘူၣ်လၢၤဘၣ်. အဝဲအါနၢ်က့ၤအထံဖိကီၢ်ဖိတနီၤနီၤလံ, ခိၣ်နၢ်လၢလၢ အီၣ်ဘၣ်ယ့ၢ်လၢညါ, လၢခံဒီးကမၤလိာ်ထီၣ်က့ၤနၢ်. တၢ်အံၤပမၤတၢ်အံၤတဘၣ်လၢၤဘၣ်အံၤ, ပမၤတၢ်အံၤတဘၣ်လၢၤဘၣ်, တၢ်ဒ်အံၤပတစဲးမၤလၢၤဘၣ်အံၤ. တဲယဲၢ်န့ၣ်တဂ့ၤ, နတဲယဲၢ်န့ၣ်န့ၣ်, တယံာ်ဘၣ်နလီၤမၢ်. အဃိသတးန့ၣ် အဝဲသ့ၣ်အသနူသ့ၣ်တဖၣ်န့ၣ် အတဂ့ၤဘၣ်သ့ၣ်တဖၣ်န့ၣ် ကၠီၤခီဝဲ, တမျိုးဝံၤတမျိုး, ကၠိတကတၢၢ် ကၠိကတၢၢ်တကၠိ, ဒိးထီၣ်ကဒါဖိ, ဖိက့ၤပၢကဒါန့ၣ်, ကၠိဒီးတကၠိ က့ၤဒိးထီၣ်ကဒါဒီး ဆွေမျိုး မ့ၢ်ယီၤဖး, မုၢ်ဂၤဖးတံၢ်ဧါ, ဖိဒိၣ်ဧါ, မ့ၢ်မၤ ဒိးထီၣ်ကဒါဒီး, ဘၣ်န့ၣ်သနူသ့ၣ်တဖၣ်န့ၣ် ကၠီၤခီဖျိ, ပှၤကညီလၢတဲလၢယအိၣ်ဘှံးလံ, ယအိၣ်ဘှံးလံသ့ၣ်တဖၣ်န့ၣ် အိၣ်လၢတၢ်လီၢ်ခံန့ၣ် ဆဲးတိၢ်ထီၣ်လဲလိာ်, မၤကဲကဲအံၤ မၤကဲကဲန့ၣ် မၤကဲ, တၢ်ဂ့ၤထီၣ်တသ့ဘၣ်, တၢ်ဂ့ၤထီၣ်တသ့ဘၣ်. တၢ်ဂ့ၤထီၣ်တသ့ဘၣ်လၢတၢ်ဂ့ၢ်ယဲန့ၣ်လီၤ. လၢယကတၢၢ်လၢ်န့ၣ် တဲတၢ်လၢယ ကၠီပှၤတဒူၣ်အံၤပှၤ NCA Facebook န့ၣ် မၤလၢယခီလၢယမံၤန့ၣ် ဒီဒူၣ်ဒီထၢ, ဘျီဝဲသ့ၣ်အမၤလၢပှၤမံၤဘၣ်ဆၣ်နာ်က့ အပာ်လီၤလၢယဂီၤသ့ၣ်ဒီဒူၣ်, အကအိၣ်ခဲခဲအံၤ ယဒွးနီၣ်ဃာ်န့ၣ် ကအိၣ်လၢအဖျၢၣ် 30 လံအသၢ ဒီးပတခဲမၤတဘၣ်, အဝဲသ့ၣ်တၢ်ဆၢကတီၢ်အိၣ်ဒီး အဃိန့ၣ် ယကတဲသု, နကွၢ်က့ၤကဒါက့ၤဖဲလၢ ခဲခဲအံၤကွဲၤထူဝ့မ့ၢ်စံၣ်လီၤ, အဖိခွါန့ၣ်ကထီၣ်ကီၢ်ဆၣ်ခိၣ်, ကီၢ်ဆၣ်ခိၣ်ဝံၤန့ၣ် နီၢ်ခံကၠိၤဒီး အဖိခွါန့ၣ်ကထီၣ်ဒီးလၢ အဝဲဒၣ်ကရၢမိၢ်ပှၢ်ခိၣ်ဒီးလီၤ. အဃိသတးန့ၣ် KNU န့ၣ် အတၢ်အိၣ်မူအိၣ်ယဲန့ၣ် နကွၢ်ပၠးစၢ်လၢ ပှၤသးစၢ်ဖိသ့ၣ်တဖၣ်လၢထံချၢကီၢ်ချၢက့ၤလီၤန့ၣ်, ပှၤဟ့ၣ်ကူၣ်ဟ့ၣ်ဖးအဝဲသ့ၣ်တၢ်န့ၣ် အဝဲသ့ၣ်ဟံးဝဲဒၣ် လၢအနီၢ်ကီၢ်န့ၣ် အဝဲသ့ၣ်တၢ် ပသုအိၣ်လၢထံချၢကီၢ်ချၢန့ၣ် ဟးက့ၤလီၤ, ဟးက့ၤလီၤ ဟ့ၣ်ကူၣ်ဟ့ၣ်ဖးစၢၤ, ပကမၤဒ်အံၤဒ်န့ၣ်, ပကမၤဒ်အံၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်အိၣ်မူန့ၣ် အတူၢ်လိာ်ဝဲဒၣ်ပှၤကညီထဲလၢ ပှၤကနၣ်အဝဲသ့ၣ်ကလုၢ်လီၤ. အဃိန့ၣ် ပှၤကညီလၢတကနၣ်အဝဲသ့ၣ်ကလုၢ်ဘၣ်, ပှၤကညီလၢဟဲလၢထံချၢကီၢ်ချၢ, အဝဲအ mindset သ့ၣ်တဖၣ်န့ၣ် အကပီၤထီၣ်အ mindset သ့ၣ်တဖၣ်န့ၣ် အလဲၤထီၣ်လဲၤထီသ့ၣ်တဖၣ်န့ၣ် အသုနသုဆိကမိၣ်လၢအဝဲသ့ၣ်ကဟံးန့ၢ်ဝဲဒၣ် အတၢ်ဟ့ၣ်ကူၣ်ဟ့ၣ်ဖး, ဟါ, တဟံးဘၣ်, တဟံးဘၣ်, မၤဝဲဒၣ်ကဲလဲၣ်, ပှၤတဲဒၣ်တဂၤ ပှၤမ့ၢ်ဟ့ၣ်ကူၣ်ဟ့ၣ်ဖးလၢနီၢ်ကစၢ်တၢ်ပၢလီၤသးန့ၣ်, အဝဲဒၣ်နတၢ်, okay, နတၢ်ဆၢကတီၢ်ဘၣ်လံနီၤ, လၢအသီတဂၤ, လၢအသီတဂၤကဆၢထၢၣ်တဲဒီးတၢ်ဒီး ပှၤကတဲဒၣ်ဘၣ်ဃးဒီးလၢတၢ်လဲၤထီၣ်လဲၤထီ, လၢအမ့ၢ်ဝဲဒၣ် independent, လၢအမ့ၢ်ဝဲဒၣ်ကစၢ်နီၢ်ကစၢ်တၢ်ပၢလီၤသး, လၢအမ့ၢ်ဝဲဒၣ်အပှၤကလုာ်အတၢ်လဲၤထီၣ်လဲၤထီန့ၣ် အဝဲသ့ၣ်ကစးထီၣ်ကွၢ်လီၤနၣ်ရံၣ်ဒီးလံ. Okay, နဲနယဲၢ်မံးနံးန့ၣ်ပှဲၤလံနီၤ. Okay, လၢအသီတဂၤ, တၢ်တတဲန့ၣ် နတဟ့ၣ်ပှၤညီတၢ်ခွဲးတၢ်ယာ်အံၤ, ဟါ, နတဟ့ၣ်ပှၤညီတၢ်ခွဲးတၢ်ယာ်အံၤ တုၤလၢတၢ်အိၣ်ဖှိၣ်ဝံၤန့ၣ် မတၤဒုးကဲထီၣ်လီၤ. ပှၤသၢဒူၣ်လၢက့ၤလီၤအိၣ်ဖှိၣ်လၢ KNU အကျါန့ၣ်, KNU ဟံးအဝဲသ့ၣ်တၢ်ဟ့ၣ်ကူၣ်ဟ့ၣ်ဖးက့ၤဧါ, ဟါ, တဟံးဘၣ်. အဘၣ်လဲၣ်, အဝဲသ့ၣ်ညါလၢလၢ ယစိယကမီၤ, ယစိယကမီၤ, အိ ပှၤကဟံးတၢ်ဒီး, အိ ယစိယကမီၤ, အကသံမးလီၤ. အဝဲသ့ၣ်န့ၣ် အပျုၢ်စိပျုၢ်ကမီၤ, အသးကိးနီၣ်ဆိလၢလၢ သးစၢ်သ့ၣ်တဖၣ်ကလဲၤထီၣ်လဲၤထီ, အပှၤကလုာ်ကန့ၢ်ထံသဘျ့ကီၢ်သဘျ့ဒံး, okay ဂ့ၤလံ, စကဲမူန့ၣ်အတဲဒၣ်သ့, အမၤတၢ်တသ့ခဲလၢာ်ဘၣ်, မ့ၢ်, ဘၣ်ဆၣ်သနာ်က့န့ၣ် စကဲမူတဲသုတၢ်န့ၣ် ကနၣ်မ့ၢ်ထံ ပှၤဖိဒံဖိသၣ်လၢပၢထံသဘျ့ကီၢ်သဘျ့အိၣ်ဒီဒူၣ်, တၢ်သးပှၢ်တၢ်ပျုၢ်တၢ်ကၠီၤ တၢ်တပံတၢ်တကၠီၣ်ဘၣ် တၢ်တကျၢၤသံဘၣ်တဒူၣ်န့ၣ် စံၣ်လီၤဝဲ, ဟ့ၣ်ဝဲ တၢ်လီၢ်တၢ်ကျဲတၢ်စိတၢ်ကမီၤလၢလၢပှဲၤပှဲၤ ဟ့ၣ်လီၤတၢ်စိတၢ်ကမီၤခဲလၢာ်ခဲဆ့လၢသးစၢ်သ့ၣ်တဖၣ်လၢကမၤတၢ်လၢပှၤကလုာ်အဂီၢ်န့ၣ်, တၢ်လဲၤထီၣ်လဲၤထီအိၣ် ခဲခဲအံၤန့ၣ် တၢ်သးပှၢ်တဒူၣ်န့ၣ်, အိ ယမ့ၢ်စံၣ်လီၤဒုး ယဖိတဒူၣ်အံၤ မူကျိၤဝဲၤကွာ်ကဟးဂီၤ, အိ ယမ့ၢ်စံၣ်လီၤဒုး အဝဲဒၣ်ဟၢ အဝဲ ယစိယကမီၤမ့ၢ်လီၤမၢ်ဒုး တၢ်သ့ၣ်တဖၣ်အံၤကလီၤမၢ်ခဲလၢာ်လီၤ. တၢ်နစိနကမီၤမ့ၢ်တအိၣ်ဘၣ်န့ၣ် နမၤတၢ်တသ့က့ၤ မ့ၢ်ဧါ. အဃိန့ၣ် ကၠီနံၤအီၤပျုၢ်စိပျုၢ်ကမီၤ, ကွဲၤထူဝ့ပျုၢ်စိပျုၢ်ကမီၤ, ပှၤကညီလၢလၢအိၣ်လၢ KNU အပူၤလၢလၢမ့ၢ်ဒၣ် ရီကၠဲးခ့မ့ၢ်ဂ့ၤ, အီမီၤအ့မ့ၢ်ဂ့ၤ, အဝဲဒၣ်ဖီဒိၣ်မ့ၢ်ဂ့ၤ, ထူထူလ့မ့ၢ်ဂ့ၤနီၤ, အပဒိၣ်ဆၢဂ့ၤမ့ၢ်ဂ့ၤ, အ့ဝါအီၤလၢအဝဲကဲကရၢခိၣ်ခံမ့ၢ်ဂ့ၤ, ပှၤတဒူၣ်န့ၣ် ပှၤပျုၢ်စိပျုၢ်ကမီၤ, အဃိသတးန့ၣ် ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် သုတထံၣ်လၢၤဘၣ်လၢ မုၢ်မဆါတနံၤညါအံၤန့ၣ် သုတထံၣ်ဘၣ်လၢၤဘၣ်. ပှၤကညီလၢမၤပာ်တၢ်လၢအထံကီၢ်ဒီးပှၤကလုာ်အဂီၢ် လၢအနံၣ်လၢအဆံလၢအဝဲဒၣ်န့ၣ်, ပှၤထံထၣ်စွ့န့ၣ် အိၣ်ဝဲခံကလုာ်, ပှၤထံထၣ်စွ့လၢဟဲမၤဟးဂီၤကီၢ်သူလ့ၤတကလုာ်, လၢပှၤထံထၣ်စွ့လၢဟဲမၤတၢ်ပၢၢ်ဆၢမိၢ်မိၢ်နီၢ်နီၢ်တကလုာ်, ကွၢ်စၢ်ဖုမၢ်ဘၣ်ရှးန့ၣ်, ဝဲန့ၣ် ကဲပှၤထံထၣ်စွ့လၢအဂ့ၤ, ပၢတၢ်လၢညါခါန့ၣ် ကယဲၢ်မ့ၢ်လၢလၢတၢ်ခိတၢ်သွဲ ဟဲ ကီၢ်ရ့ၣ်ကီၢ်ဆၣ်တဘ့ၣ်ဘၣ်တဘ့ၣ်တၢ်ခိတၢ်သွဲန့ၣ်, အဝဲက့ၤသူတၢ်လၢကသံၣ်ကသီ, က့ၤသူကဒါလၢတၢ်စုကဝဲၤ, က့ၤသူတၢ်လၢတၢ်လိၣ်ဘၣ်လၢထံဖိကီၢ်ဖိအဂီၢ်, အတသူလၢအကစၢ်ဂီၢ်ဘၣ်. ဖုဘိၣ်မၠးနာ်က့, ဖုဘိၣ်မၠးကဲကီၢ်ခိၣ်ပှဲၤနံၣ်လဲၣ်, ကဲကရၢခိၣ်ပှဲၤနံၣ်လဲၣ်, ဘၣ်မနုၤအဃိသတးလၢ အဟံၣ်အဃီအဒိၣ်အထီစ့ၢ်ကီး ကၠီၤဖိလ့သ့ၣ် အီလ့ဘၢၣ်သ့ၣ်, အဝဲဒၣ်မုၢ်ကဲၤသ့ၣ် ကွဲၤထူဝ့သ့ၣ်, သုးခိၣ်ကၠီၤပှၤလၢသုးက့လွံၢ်အပူၤသ့ၣ်ဂ့ၤ, ကၠီၤနံၤအဖိခွါသ့ၣ်, ဘၣ်မနုၤအဃိသတးလၢ ဖုဘိၣ်မၠးန့ၣ် အတၢ်တအိၣ်ထဲထဲန့ၣ်ဘၣ်လဲၣ်. အကဲဝဲဒၣ် ကရၢခိၣ်အနံၣ်ပှဲၤပှဲၤ ခီဖျိလၢအအဲၣ်တၢ်ပၢၢ်ဆၢ, ခီဖျိလၢအမၤတၢ်လၢအပှၤကလုာ်အဂီၢ်န့ၣ် အမၤဝဲလီၤတံၢ်လီၤဆဲးအဃိသတးန့ၣ် အတအီၣ်သူၣ်အီၣ်ကျိၤတၢ်ဘၣ်, တလံၣ်အီၣ်လီတၢ်ဘၣ်အဃိသတးန့ၣ် ကနၣ်ရှဲဧါ ယတဲဒၣ်န့ၣ်ဟါ, ယတဲပှၤကညီကျိာ် သုကနၣ်မ့ၢ်တရှဲဘၣ်န့ၣ်မး, သုနာ်န့ၣ် အိၣ်လၢအ့ၣ်သူ, အိးထီၣ်က့ၤသုမဲာ်သၣ်ချံ ပှၤကညီဖိ, အိးထီၣ်က့ၤနသုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢသုကထီဒါသုခိၣ်သုနၢ်လီၤ ယတဲသု, သုခိၣ်သုနၢ်မၤတၢ်မ့ၢ်တဘၣ်ဘၣ်န့ၣ် သုကဘၣ်ကဆၢထၢၣ်ကိးဂၤဒဲးထီဒါ, သုတလိၣ်ဆၢထၢၣ်တခိးတဂၤတဂၤယဲန့ၣ်ဘၣ်, ပှၤကခးသံသုခဲလၢာ်, မၤဝဲဒီဝ့ၢ်, မၤဒီသဝီန့ၣ် မၤဝဲတဘၣ်နီတကၠိၢ်ဘၣ်. နဝါ, မၤမ့ၢ်မိၢ်နီၢ်, အိးထီၣ်သုမဲာ်, ခိၣ်နၢ်ခဲခဲအံၤလၢကမၤသဘျ့သုန့ၣ် ဆိကမိၣ်တဂ့ၤ. ခိၣ်နၢ်ခဲခဲန့ၣ် ခဲခဲန့ၣ် လဲၤပီလၢ NUG, NUG န့ၣ် အမၤသကိးလၢပယီၤသုးမီၤစိရိၤ, မ့ၢ် online အဃိန့ၣ် ပလီၢ်သူၣ်ပလီၢ်သး ဘၣ်မနုၤအဃိသတးလၢ KNU တတူၢ်လိာ် KTLA အဝဲဒၣ်ကီၢ်သူလ့ၤအသုးမုၢ်ဒိၣ်ဘၣ်လဲၣ်. ကီၢ်သူလ့ၤန့ၣ် ဘၣ်တၢ်ဒုးအိၣ်ထီၣ်လၢညါခါလံ. တၢ်မၤသမူထီၣ်က့ၤအီၤခဲခဲ ဘၣ်မနုၤအဃိသတး အဝဲပာ်သးလၢယကဲကညီဒီကလုာ်စၢဖှိၣ်ကရၢလၢ အတတူၢ်လိာ်အပှၤကလုာ်ဘၣ်လဲၣ်. နီၣ်ဂံၢ်တၢ NUG ဘၣ်မနုၤအဃိသတးလၢအဘၣ်သးကဲဘၣ်သးတၢ်ယဲၢ်သးခဲလၢာ်အပဒိၣ်လဲၣ်. မ့မ့ၢ်လၢဘိးနကါအိးထီၣ်ဒၣ် ပယီၤသုးမုၢ်ဒိၣ်တဖုန့ၣ်ခီဒ်န့ၣ် အတစဲးဝဲဒၣ်ဘၣ်. အဘၣ်လဲၣ် ခီဖျိလၢပှၤသ့ၣ်တဖၣ်န့ၣ် အမၤသကိးလၢပယီၤသုးမီၤစိရိၤ, အတလီကီလိၣ်လၢအယံၤဘၣ်, အတလီကီ democracy ဘၣ်အဃိသတးန့ၣ် သုကွၢ်ပၠးစၢ်, မီၤဆံၣ်သူဒီးပှၤမၤသံခိၣ်နၢ်လၢအဒိၣ်အထီန့ၣ် အါတက့ၢ်လၢမီၤဆံၣ်သူလီၤဒီး သုသးဟ့တသ့, သုလဲၤသးဟ့မးလၢ သုးခိၣ်ကျၢၢ်နဒါတဂၤ, သုပျုၢ်ဧါ, သုးခိၣ်နူာ်မၤတၢ်ဒံးဧါ, သုးခိၣ်နူာ်မ့ၢ်မၤတၢ်မိၢ်မိၢ်နီၢ်နီၢ်န့ၣ်မး, ဘၣ်ဃးဒီးသုးခိၣ်ကျၢၢ်နဒါလၢသုကဘၣ်သူၣ်ဟ့သးဟ့အီၤလၢ အမံၤမးသုကနၣ်တမုာ်ဘၣ်န့ၣ် အလီၢ်တအိၣ်ဘၣ်. ကနၣ်ရှင်းရှင်းနီၤ. အဃိန့ၣ် လၢ KNU ပူၤန့ၣ် သုက့ၤကွၢ်က့ၤ မ့ၢ်ရှင်းရှင်း က့ၤကွၢ်ကဒါ Johnny ပှၤကညီလၢကဲခိၣ်ကဲနၢ်လၢသုးက့နွံအပူၤန့ၣ် အဒီဘိးလၢ Johnny ဒ်လဲၣ်. အဝဲဝဲတဂၤန့ၣ် ကဲထီၣ်ဒီးသုးရ့ၣ်ခိၣ်န့ၣ် အဒီဘိးလၢသုးရ့ၣ်ခိၣ်ဝဲလၢပှၤတဂၤဒီးကဲလဲၣ်. ဒီးရွှ့ၣ်ဒီမၠီအသနူလၢတဂ့ၤတဝါဘၣ် ဖးကီးသနူသ့ၣ်တဖၣ်န့ၣ် ကၠီၤခီဖျိဝဲတဘျဲဒံးဘၣ်. နကွၢ်ပၠးစၢ် သုးက့လွံၢ်ဒီး ပှၤကညီလၢ အက့ၢ်အကၠီအိၣ်လၢလၢပှဲၤပှဲၤလၢကဒုးတၢ်, အက့ၢ်အကၠီအိၣ်လၢလၢပှဲၤပှဲၤလၢကမၤလၢအထံကီၢ်ဒီးပှၤကလုာ်, အကဲထီၣ်ဘၣ်ခိၣ်နၢ်လၢအဒိၣ်အထီဖဲလဲၣ်. ဟါ, အဘၣ်လဲၣ်, တကဲဝဲဒၣ်ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် အရွှေမျိုးဘၣ်. တၢ်န့ၣ် တၢ်ကီတၢ်ခဲလၢပပှၤကလုာ်အကျါ, တၢ်ဂံၢ်စၢ်ဘါစၢ်လၢပပှၤကလုာ်အကျါ, အဃိန့ၣ် ယအဲၣ်ဒိးလၢလၢ ကမျၢၢ်န့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်, ကဲဒိၣ်ကဲထီ ကဲသရူးကဲသရၣ် ကဲပဒိၣ်ပပှၢ်ဒ်အဖိမ့ၢ်ဂ့ၤ ကီၢ်ခိၣ်ကီၢ်နၢ်အဖိမ့ၢ်ဂ့ၤ, ကဘၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒ်န့ၣ်မးလီၤ သုကသူၣ်ထီၣ်သုထံသဘျ့ကီၢ်သဘျ့န့ၣ် တၢ်ခဲလၢာ်ကလဲၤဘၣ်ဘှီ ဘၣ်လီၢ်ဘၣ်စး, မ့တမ့ၢ်ဘၣ်န့ၣ် မ့မ့ၢ်လၢ နမၤစၢ်နခိၣ်နနၢ်ဒ်အဖိခဲအံၤ, တအီၣ်ဘၣ်မ့ၢ်ဆှံနီတဘျီဘျီဘၣ်. လၢမူခိၣ်စူၤကျါကဘၣ်ဟးလၢလီၤဃံၢ်လီၤဃိးတအိၣ်ဘၣ်, တလီၤဒိဘၣ်ဘၣ်. တၢ်ခဲလၢာ် ready မ့ၢ်ဧါ. အဃိန့ၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲနာ်က့န့ၣ် အဝဲတသ့ၣ်ညါတၢ်ဘၣ် ဘၣ်ကီဘၣ်ခဲထဲလဲၣ်, ဘၣ်ကီဘၣ်ခဲဒ်လဲၣ်. အဃိန့ၣ်ဒီး သုက့ၤကွၢ်ကဒါက့ၤ, မ့ၢ်ကၠီၤဖိလ့ဒၣ်န့ၣ် အီၣ်ဘၣ်မ့ၢ်ဆှံတဘျီဘျီဧါ, အီၤလ့ဘၢအဖိခွါန့ၣ်, မုၢ်ကဲၤတဂၤနာ်က့ အီၣ်ဘၣ်မ့ၢ်ဆှံတဘျီဘျီဧါ, အီၤလ့ဘၢအဖိခွါန့ၣ်. အဃိသတးန့ၣ် ခဲခဲအံၤန့ၣ် သုးက့လွံၢ်ကမျၢၢ်ထံဖိကီၢ်ဖိသ့ၣ်တဖၣ် ဘၣ်ဖှီၣ်ဘၣ်နးဘၣ်ကီဘၣ်ခဲနာ်က့, အဝဲသ့ၣ်တစ့ဝင်စားဘၣ်. ပမ့ၢ်အိၣ်ဒီးဝဲဒၣ်လၢ တၢ်ကရၢကရိတခါ, တၢ်ကရၢကရိတခါ, အမ့ၢ်အိၣ်ဒၣ်လၢ ပှၤဖှီၣ်ဖိန့ၣ် ပှၤယာ်ဖိန့ၣ် ပှၤကဲဒိၣ်ဖိန့ၣ်, အဝဲဒၣ်ပှၤပတီၢ်မုၣ်ဖိန့ၣ်, ထံချၢကီၢ်ချၢ, ပှၤကညီဖိမၤသကိးတၢ် ခဲလၢာ်ခဲဆ့လၢ တၢ်လဲၤခီဖျိတဂၤတခါကျဲတဂၤသနူန့ၣ် ကဆ့ၣ်နီၤတဲသကိးတၢ်လဲၤထီၣ်လဲၤထီ, အလဲၤထီၣ်လဲၤထီ. မ့မ့ၢ်လၢသနူကကဲလၢ KNU အပူၤန့ၣ် နဆ့ၣ်နီၤတဲသကိးတၢ်ယၤ, နဘၣ်ဆ့ၣ်နီၤတဲအါလၢနကဘၣ်, ပှၤတဂၤန့ၣ် တလိၣ်နၢ်လၢၤဘၣ်နီၤ, ပမ့ၢ်တရှဲဆိဘၣ်ဒီး ပခံကတလဲၤ, ဘၣ်ဒီး ကဆ့ၣ်နီၤအိၣ်ဖှိၣ်, မၤအဝၤမ့ၢ်တန့ၢ်ဘၣ်ဒီး ပကဘၣ်မၤလၢအဒံၣ်အဖိအရွှေမျိုးလီၤ. သနူတဒူၣ်န့ၣ်, သနူတဒူၣ် န့ၣ် တမ့ၢ်ဆ့ၣ်နီၤဒီးတဲတၢ်လဲၤထီၣ်လဲၤထီဘၣ်. တမ့ၢ်ဆ့ၣ်နီၤဒီးတဲတၢ်လဲၤထီၣ်လဲၤထီဘၣ်, ဆ့ၣ်နီၤဒီးကူၣ်အၢကူၣ်သီဝဲညီ. အဃိန့ၣ် လဲၤဝဲဒ်န့ၣ်လီၤဒ်ဧါ. လၢတၢ်န့ၣ်အဃိန့ၣ် ယတဲသု, KNU တလဲၤထီၣ်လဲၤထီဘၣ်. နသုက့ၤကွၢ်ပျၢ်စၢ်, က့ၤကွၢ်က့ၤဖဲလၢ ခဲခဲအဖုဘီန့ၣ် က့ၤသူအီၤဝဲဒၣ်လၢ ဘိၣ်ရွှ့ရိၣ်, လၢအမ့ၢ်ဝဲဒၣ် ဖုသုးခိၣ်, အဝဲဒၣ်သုးခိၣ်ကျၢၢ်နဒါအတခွါ, ပၢ်တကီကီပၢ်ဒီပုၢ်ဝဲၢ် လၢအတပိာ်ကျံၣ်တပိာ်ကျိၤဘၣ်, လံၣ်အီၣ်လီတၢ်, မၤသံမၤဝီတၢ်, တဂ့ၤတဝါဘၣ်, မၤတၢ်လၢတၢ်ပၢၢ်ဆၢပူၤတကဲဘျုးနီတမံၤဘၣ်. အဝဲသ့ၣ်က့ၤသူက့ၤဝဲ, ဘၣ်မနုၤလၢအဝဲသ့ၣ်က့ၤသူဝဲဒၣ်သ့လၢ အပှၤကလုာ်အပှၤကညီကျါလဲၣ်. ခီဖျိလၢ ဘိၣ်ရွှ့ရိၣ်န့ၣ် အတၢ်အိၣ်မူအသကဲးပဝးန့ၣ် ဒ်သိးဒီးအဝဲသ့ၣ်အဃိန့ၣ် အဝဲသ့ၣ်က့ၤသူဝဲ. အဃိန့ၣ် နတၢ်အိၣ်မူမ့ၢ်တဒ်သိးဒီးပှၤသ့ၣ်တဖၣ်န့ၣ်ဘၣ်, နအိၣ်မူတသ့ဘၣ်နီၤလၢပှၤကျါ. ဟ့, ပှၤမ့ၢ်ဘၣ်အၢနကဘၣ်ဘၣ်အၢ, ပှၤမ့ၢ်ဝါနကဘၣ်ဝါ, ပှၤမ့ၢ်သူနကဘၣ်သူ, ပှၤသူနဝါမ့ၢ်, ဟ့, တန့ၢ်ဘၣ်. အဃိန့ၣ် အဝဲသ့ၣ်သူက့ၤဝဲဘိၣ်ရွှ့ရိၣ်လၢပှၤတသူနီတဂၤဘၣ်တဂၤန့ၣ် က့ၤသူက့ၤလၢတၢ်ပၢၢ်ဆၢပူၤ သုက့ၤဆိကမိၣ်စၢ်, ဝံၤန့ၣ်သုက့ၤဆိကမိၣ်ကဒါလီၤလၢ န face page တဘ့ၣ်န့ၣ်, ပှၤမ့ၢ်မၤထီၣ် campaign န့ၣ် တၢ်ကၢၣ်သံတၢ်ကျူသံဂၤန့ၣ် ပၢ်မၤလီၤ. အိၣ်လၢနီၣ်ဝ့န့ၣ် မတၤတဂၤသူအီၤလဲၣ်. အိၣ်လၢနီၣ်ဝ့န့ၣ် ပှၤကညီတဂၤဟဲအိၣ်လၢထံချၢကီၢ်ချၢအနံၣ် 20 ဘျဲၣ်, မ့ၢ်အလဲၤမၤဘၣ်တၢ် 8 နၣ်ရံၣ်တဘျီဘျီဧါ. ဝံၤန့ၣ်မ့ၢ်အထီၣ်ကၠိခီလ့ၤဖဲလဲၣ်တဖျၢၣ်လဲၣ် အဖျိလၢလၢဘၣ်က့ၤလီၤမၤတၢ်မၤလၢ ကီၢ်သူလ့ၤအပူၤလၢ KNU အကျါလၢအပတီၢ်ကဘၣ် ပှၤကဘၣ်ပာ်ထီၣ်လၢ အဝဲတၢ်ခိၣ်တၢ်နၢ်တဂၤန့ၣ်. အဃိန့ၣ် အဝဲသ့ၣ်ဟးယွ့ပှၤကညီလၢလၢ ပှၤအီၣ်တၢ်စၢ်, ပှၤကလ့ၤကစ့ၣ်, ပှၤကၢၣ်သံကျူသံ, ပှၤလီကီကျိၣ်စ့လၢလၢဖၠၣ်လါ, တၢ်သ့ၣ်တဖၣ်န့ၣ် အတဂ့ၤဘၣ်, အတဘၣ်ဘၣ်. တဟါညါအံၤ ယဘၣ်သးတဲဘၣ်သးတၢ်ဂ့ၢ်တခါအံၤန့ၣ်, ယဆိကမိၣ်ဆိကမိၣ်န့ၣ် ယမ့ၢ်တတဲဘၣ်တသ့ဘၣ်, ယကဘၣ်တဲ, ယမ့ၢ်တဲမး, ဘၣ်မနုၤအဃိသတးလၢပပှၤကလုာ်ဘၣ်လီၤထွံလီၤယွၤနံၣ် 70 ဘျဲၣ်လဲၣ်. ဟါ, ခီဖျိလၢပတၢ်အိၣ်မူပသနူသ့ၣ်တဖၣ်န့ၣ် တဂ့ၤဘၣ်န့ၣ် ပစိာ်ခီ ပစိာ်ခီ, ဘၣ်န့ၣ် ပခိၣ်ပနၢ်တဂ့ၤဘၣ်နာ်က့ ပထီဒါတဘူၣ်ဘၣ်, ပတူၢ်လိာ် ပတူၢ်လိာ် ပတူၢ်လိာ်ဘၣ်န့ၣ် ပှၤလီၤဒိန့ၣ်ကဲထီၣ်ပှၤ အဃိသတးန့ၣ် ယမ့ၢ်တဲဒၣ်အါန့ၣ် ဘၣ်တဲလၢယတဲဒၣ်အါ, ဘၣ်ဆၣ်သနာ်က့ ယမ့ၢ်တတဲအါဘၣ်ဒီးန့ၣ် ယပှၤကလုာ်န့ၣ် တအိးထီၣ်အမဲာ်သၣ်ချံဘၣ်, အတအိးထီၣ်အနၢ်ကုဘၣ်, ဒီးအတသ့ၣ်ညါတၢ်လၢအကဆိကမိၣ်ဝဲဒၣ်လၢအခိၣ်နူာ်ကိးပူၤဘၣ်အဃိန့ၣ်, က့ၤဆိကမိၣ်, နဝါ face page အိၣ်နီၣ်ဝ့န့ၣ် အပၢ်လဲၤမၤတၢ်န့ၣ် လဲၤမၤတၢ်မၤလၢအပၢ်တသီ, ပၢ်မၤကဲဒီးဖိတဂၤမၤတကဲ, ဟးလူၤစၢ်လၢထံကီၢ်ဟးလူၤဃုအီၣ်ဝဲဒၣ်, အဝဲဒၣ်ဟၢတၢ်ဆီၣ်ထွဲမၤစၢၤလၢဖၠၣ်လါက့ သုဆိကမိၣ်စၢ်, ပှၤကညီတဂၤလၢလၢစိလီၤခိၣ်မၤတၢ်တကဲဘၣ်, ဟးလူၤဃုစ့လၢဖၠၣ်လါန့ၣ် ပှၤဝဲန့ၣ်မ့ၢ်ကဲထီၣ်ခိၣ်နၢ်နာ်က့ ကဲခိၣ်နၢ်နါစိၤ, ကဲခိၣ်နၢ်လၢလၢတမ့ၢ်လၢလၢ အကတုၤထီၣ်ထီၣ်ဘးခိၣ်နၢ်ဘၣ်, ကကဲထီၣ်က့ၤဒီးဘိၣ်ကၠီနံၤသ့ၣ်ခိၣ်နၢ်အံၤန့ၣ် ကကဲထီၣ်က့ၤဒီးလၢအဝဲဒၣ်ကထူဝ့သ့ၣ်ခိၣ်နၢ်အံၤန့ၣ်, ပာ်လီၤသးလၢသ့လ့ၤလိၤလိၤ သ့မတၤဒုလိၤ ဖျိသဲးကတိၤတလိၤလိၤ မတၤဒုကတိၤတလိၤလိၤ college လိၤလိၤ ဘၣ်ဆၣ်သနာ်က့န့ၣ် ခိၣ်နူာ်ဖဲလဲၣ်, ခိၣ်နူာ်န့ၣ် ဒီကရင်လူမျိုးက ငါဘယ်လိုနှိပ်စက်ရမှာလဲ. တၢ်အဝဲသ့ၣ်မ့ၢ်တဲတၢ်န့ၣ် တဲလၢပယီၤမ့ၢ်ဝဲဒၣ်န့ၣ် တဲပှၤကညီတဘၣ်ဘၣ်. ဒီကရင်ပြည်နယ်မှာ ငါဘယ်လိုရောင်းစားရမှာလဲ. ငါရောင်းစားရော ငါဘယ်လောက်ပိုက်ဆံရမှာလဲ. နေ့တိုင်းညတိုင်း အဝဲသ့ၣ်န့ၣ် ဦးနှောက်ထဲမှာ ဒါတွေပဲရှိတယ်နော်. အို ငါလူမျိုးတွေက ဘာလဲ ဒုက္ခရောက်လိုက်တာ စစ်ဘေးရှောင်လိုက် ဒီမှာရှောင်လိုက် ဟို ငါကရင်လူမျိုးတွေ သနားလိုက်တာ သူတို့စိတ်ထဲမှာရှိတယ်လို့ နင်တို့ထင်နေတယ် မထင်နဲ့. သူတို့အတွက်နဲ့ သူတို့ကြည့်နေတဲ့ ခေါင်းဆောင်တွေနော် ဘာကိုမှသုံးစားမရတဲ့ ခေါင်းဆောင်တွေ ဒီ KNU ကလေ KNU နော် ကြီးကြီးပဲ ကရင်တပြည်လုံး သူအုပ်ချုပ်တယ် ဒါပေမဲ့ လူကြီးတွေက ဘယ်လောက်ရှိလဲ 50 ကျော်နော် သူတို့အမျိုးသက်သက် မ့မ့ၢ်လၢသုးက့ 5 တပ်မဟာ 5 နော် သုးက့ 5 တဘ့ၣ်န့ၣ် ဖုဘီအမျိုးလဲလဲ သုးက့ 7 တဘ့ၣ်န့ၣ် မ့ၢ် အဝဲဒၣ်ဒံၣ်ကွဲးန့ၣ်ဒီမျိုး ဒံၣ်ကွဲးန့ၣ်ဒီဘိကဒါလၢ အဝဲဒၣ်ဘိကၠီနံၤ ဘိကၠီနံၤဒီးက့ၤဒီဘိကဒါလၢမတၤတဂၤလဲၣ် ဝံၤန့ၣ်ဒံၣ်ကွဲးအဖိခွါန့ၣ် လဲၤန့ၢ်ကဒါလၢမတၤတဂၤဖိမုၣ်လဲၣ် ဘျီပှၤတဂၤန့ၣ်ဒီး အဝၤန့ၣ်ဒီးက့ၤထီၣ်ဒၣ်သုးရ့ၣ်ခိၣ်ဒီးဖဲလဲၣ် အမျိုးသက်သက် တၢ်, နသူၣ်ပဲထီၣ်ပဲဝဲန့ၣ်, နသူၣ်လီၤတကွံထီၣ်တကွံဝဲန့ၣ်, နက့ၤကွၢ်လၢသုးက့သၢဒီးမၤအီၣ်ဒီးစံးဘှါယတဒူၣ်န့ၣ် ကစၢ်ရွှ့ၣ်ကစၢ်မျိုးပှၢ်, ဒီးယီၤဖးခီဧါ, မ့ၢ်ဒီးယီၤဖးခီဧါ, မ့ၢ်အဝဲဒၣ်ဟၢ ဖိဒိၣ်ဧါ, အမ့ၢ်မတၤဒဲး ဒိးထီၣ်လိာ်သးလီၤလးန့ၣ်, အဃိန့ၣ် ပပှၤကညီန့ၣ် အိၣ်မူဒ်န့ၣ်အဃိန့ၣ် ပပှၤကညီန့ၣ် တၢ်သ့ၣ်တဖၣ်န့ၣ် တဟံးန့ၢ်ဝဲဒၣ်တကွၢ်လိထံဂၤကီၢ်ဂၤဘၣ်. အဟံၣ်ကၠီနံၤကံၣ်လီၤဖျူ ကီၢ်ပှၤကညီကီၢ်ပူၤလၢ ခိၣ်နၢ်လၢကပၢဝဲဒၣ်တၢ်ဒ်သိးစီၤဘၣ်အူကၠံသ့ၣ်, ကီၢ်ခိၣ်စီၤဘၣ်အူကၠံသ့ၣ်, ကပၢတၢ်ဒ်သိးသုးခိၣ်ကျၢၢ်ဘိမၠးသ့ၣ်, ကပၢတၢ်ဒ်သိးဖုမါဘၣ်ၡးသ့ၣ်, အိၣ်ဒီဒူၣ် အဝဲသ့ၣ်တဟ့ၣ်ဝဲတၢ်ခွဲးတၢ်ယာ်ဘၣ်. အဝဲသ့ၣ်တဟ့ၣ်ဝဲတၢ်အလီၢ်အကျဲဘၣ်. ဘၣ်လဲၣ်, အနၢ်ယူန့ၣ်လဲၣ်လံ. သုသ့ၣ်ညါ, KNU အတၢ်အိၣ်မူ ရွှေကုက္ကိုမးန့ၣ် အဝဲသ့ၣ်လီကစၢ်ပာ် အဝဲသ့ၣ်ဃဲသဲယိာ်ပာ် အဝဲသ့ၣ်ဟၢ ခ့ခ့ဖးမးန့ၣ် ကွဲၤထူဝ့လဲၤဆဲးပၠးအမံၤနံၣ် 30 ဝံၤန့ၣ် ကွဲၤထူဝ့ပိာ်သးခံလၢ NUG လၢ NUG အခိၣ်အနၢ်သ့ၣ်တဖၣ်န့ၣ် မၤက့ၤမၤသကိးတၢ်လၢမ့ၢ်အီၤလဲၣ်, လၢသဒ့ပူၤန့ၣ် ဟဲလီၤဒီဒူၣ်, ငါတို့ပြည်သူတွေ ပြတ်သားတဲ့အချိန်ရောက်ပြီနော်။ နင်တို့ခေါင်းဆောင်တွေ နင်တို့ဆန္ဒပြတဲ့အချိန်ရောက်ပြီ။ မစောင့်နဲ့တော့နော်။ မစောင့်နဲ့တော့။ ဘာဖြစ်လို့လဲ။ နင်တို့ကြာကြာစောင့်မယ်ဆိုရင် နင်တို့ဟိုးမင်းအောင်လှိုင် ဂွင်ထဲမှာ အကုန်လုံးရောက်မယ်နော်။ အဲ့ NUG နော်။ If the information is true, it does not surprise me. NUG is the replicate as a NCGUB, Western country know as well. အဝဲဒၣ် Myanmar American News နီၤ သုလဲၤကွၢ်ဖဲန့ၣ် NUG ဝိၤကၠံဆိၣ်နီၤ ခံဂၤသၢဂၤက့ၤမၤသကိးကဒါတၢ်လၢ မင်းအောင်လှိုင် နီၤ ဒါလည်း ကျမအမ မမိုး ဘယ်မှာလဲ ဟမ် မမိုး ကျမ အခုအနင်ရဲ့အထင်ကြီးနေတဲ့ NUG တိုင်းရင်းသားအစိုးရဆို အခုအမင်းအောင်လှိုင်နဲ့ ပြန်ပူးပေါင်းနေတယ်နော်။ အမလည်း နည်းနည်းပါး ပြည်သူတွေကို လိုက်ပြီးတော့ ပြောပေးလိုက်ဦး သိလား။ တော်တော်လေးကတော့ ဟို ဘာလဲ ဖုန်းမကွယ်နဲ့။ အမှန်တရား ကြိုက်တယ်ဆို မမရဲ့ အမှန်တရား ကြိုက်တယ်ဆို အမှန်တရား ပြောရတယ်နော် မီမိုးရဲ့ ကြိုက်မ နော် အံၤန့ၣ် အအံၤ NUG ဝန်ကြီးနှစ်ဦးနဲ့ တာဝန်ရှိသူသုံးဦး စကစနဲ့ ပူးပေါင်းဟု သတင်းထဲမှာ ကြော်ငြာနေပြီနော်။ ဒီမှာ NUG လည်း မင်းအောင်လှိုင်နဲ့ ပြန်ပူးပေါင်းတယ်။ ဒီ KNU လည်း မင်းအောင်လှိုင်နဲ့လည်း အလုပ်လုပ်တယ်။ မောင်ချစ်သူနဲ့လည်း ကျားဖြန့်ကိစ္စလည်း အလုပ်လုပ်တယ်။ ဒါက နင်တို့ ဘာဒီမိုကရေစီက ထူထောင်မှာလဲ။ ဘာဒီမိုကရေစီမှ ထူထောင်လို့မရဘူး။ နင်တို့က နာမည်ပျက်ထားပြီးသား။ KNLA လည်း နာမည်ပျက်၊ BGF လည်း နာမည်ပျက်၊ DKBA လည်း နာမည်ပျက်၊ နာမည်ပျက်တဲ့ကောင် အကုန်လုံး အဖာကောင်ပဲ။ သက်သက် နီၤ အဃိန့ၣ် ခဲခဲအံၤန့ၣ် သုထံၣ်ဘၣ်လၢ အဝဲဒၣ်ပှၤကညီဖိ ပှၤကညီဖိ အဝဲဒၣ်အပျုၢ်မး တၢ်လၢပှၤကညီန့ၣ် အပျုၢ် တၢ်လၢပှၤကညီန့ၣ် ယမ့ၢ်ထံၣ်အမံၤန့ၣ် အဝဲအိၣ်သ့ဘၣ် အဝဲသ့ၣ်န့ၣ် ကဲသိးဒီးတၢ်ဆါထီၣ်အသိး အဝဲသ့ၣ်ထီၣ်န့ၣ် ခဲခဲန့ၣ် ပယီၤနာ်က့ဟဲခးစၢၤပတၢ် NUG ပဒိၣ်န့ၣ် ကဲဒီကထၢ ကဲဘၣ်ကူဘၣ်ကူသ့ မ့ၢ်မတၤဒ်လဲၣ် လၢလဲၤမၤသကိးလၢပဒိၣ်တီနံသ့ၣ် ကွဲၤထူဝ့သ့ၣ် မတၤဒ်လဲၣ် ပလီၢ်သးခံ ခံပူၤတဆူဃီလီၤဒီး ခံပူၤတဆူဃီလီၤဒီး မၤသကိးဝဲတၢ် ယတဲသုထီဘိလီၤ. အောင်ဆန်းစုကြည်က ဘယ်တော့မှ မယုံရဘူး။ ငါ့အဖေထူထောင်ထားတဲ့ တပ်မတော် နော်။ ငါ အတတ်နိုင်ဆုံးကတော့ ငါကာကွယ်ရမှာပဲ။ ဒါပဲ သူတို့စိတ်ထဲမှာနော်။ ကရင်ပြည်နယ် လုံးဝမပေးရ အောင်ဆန်းပြောထားတယ်လေ။ ငါ ခေါင်းထဲမှာ မြန်မြန်မှတ်ထား ငါတို့ကရင် ဗမာလူမျိုးကို စော်ကားတာ မဟုတ်ဘူး။ နိုင်ငံရေးနဲ့ ပတ်သက်ပြီဆိုရင် ဒါတွေက ငါတို့ပြောမှ ငါတို့ပြည်သူတွေ သိမှာ၊ ငါတို့ကရင်လူမျိုးတွေ သိမှာနော်။ သမိုင်းဆိုတာ သမိုင်းဆိုတာ ကိုယ်သိမှ နော်၊ သမိုင်းဆိုတာ ကိုယ်သိမှ။ ဘာတွေဆက်လုပ်ရမလဲဆိုတာ ကိုသိမှာ၊ ကိုပန်းတိုင်ရောက်မှာ။ သိလား။ ဒီမှာ NUG မမ မိမိုး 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 တဲမ ပြောလိုက်ဦးနော်၊ နင့်ရဲ့ NUG က မင်းအောင်လှိုင်နဲ့ အလုပ်ပါဘူး ပြောနေတယ်။ တိုင်းရင်းသားအစိုးရဆိုပြီးတော့လေ၊ ပြည်သူပိုက်ဆံကို လေစားညာစားတဲ့ NUG ခေါင်းဆောင်တွေ အခွင့်အရေးရဖို့ နိုင်ငံခြားမှာ သွားလာချင်တဲ့ အခွင့်အရေးရချင်လို့ ဒီတော်လှန်ရေးထဲမှာ ဝင်လာပြီးတော့ နိုင်ငံခြားမှာရောက်ပြီးတော့ အဲ့ဒီ PDF တိုက်နေတဲ့ PDF မြေပြင်မှာဆိုရင် သူတို့မစဉ်းစားတော့ဘူး သိလား။ မမိုး နင်တို့ ချက်ချက်သတိထားနော်။ အခုက မမိုး ဘာလုပ်လဲ သိလား။ အခုက မမိုး ဘာလုပ်လဲဆိုတော့ ဟိုးရခိုင်ပြည်မှာ ကချင်ပြည်နယ်မှာ သူအလှူငွေပို့မယ်။ ဘာဖြစ်လို့လဲ။ သူမျက်နှာရချင်လို့ ပြီးတော့ NUG ဝင်လို့ရအောင် သူလုပ်နေတယ် အခုနော်။ ဒါ မင်းအောင်လှိုင်စစ်စစ် မမိုးက သိလား။ မင်းအောင်လှိုင်စစ်စစ်။ ဒါပေမဲ့ မမိုးသိထားဖို့ကလေ၊ ဘယ်လောက်ပဲ အလှူငွေနင်ပေးပေး၊ ရခိုင် ဗိုလ်ချုပ်ထွန်းမြတ်နိုင်က ဘယ်တော့မှ ဖက်ဒရယ်မသွားဘူးဆိုတာ နင်မြဲမြဲမှတ်ထားနော်။ နင်မြဲမြဲမှတ်ထား။ ဗိုလ်ချုပ်ထွန်းမြတ်နိုင်က သူ့စိတ်ဓာတ်ကလေ၊ သူ့ရဲ့ပြည်သူအတွက် ငါတို့လိုမျိုး KNU ခေါင်းဆောင်လိုမျိုး မဟုတ်ဘူး။ ငါတို့ကလည်း တိုင်းရင်းသားအစိုးရ တင်ရမယ်ဆိုရင်၊ ရွေးရမယ်ဆိုရင် ဗိုလ်ချုပ်ထွန်းမြတ်နိုင်ကို ရွေးသင့်ရင် ရွေးရမှာပဲ။ တိုင်းရင်းသားနော်၊ တိုင်းရင်းသားခေါင်းဆောင်၊ တိုင်းရင်းသားအစိုးရ။ အခု တိုင်းရင်းသားအစိုးရ NUG က လူလိမ်လူညာသက်သက်၊ ကိုယ့်အခွင့်အရေးပဲ ကိုယ်လိုက်ရှာပြီးတော့ ရပြီးတော့ နိုင်ငံခြားမှာ မိသားစုနဲ့လာပြီးတော့ ဘာမှ မြေပြင်မှာ မထောက်ပံ့တော့ဘူး၊ မကူညီတော့ဘူး။ နဲ့အပြင်လေ၊ အလှူငွေတောင်မှ သူတို့ရသေးတယ်။ သူတို့အလခတောင်မှ ရသေးတယ်။ ဒါ မိမိုး၊ ကြက်မမိမိုး၊ နင်ခေါင်းထဲမှာ မြဲမြဲမှတ်ထား၊ အမှန်တရားပြောတဲ့လူဆိုရင် ဘာသတင်းပဲဖြစ်ဖြစ်၊ ကိုယ့်ရဲ့ NUG သတင်းလား၊ ဗိုလ်နဂါးသတင်းလား၊ KNU သတင်းလား၊ အကုန်လုံးပြော။ ဒါမှ အမှန်တရားလုပ်တဲ့လူဆိုတာ ဒီလိုမျိုးမှနော်။ ပြောမမိုး။ ဟုတ်တယ်၊ ရခိုင်ကတော့ အောင်ဆန်းစုကြည်ကို မုန်းမှာပေါ့။ အောင်ဆန်းစုကြည်က ဒီလောက်ထိ ကလိမ်ကကျစ်လုပ်ထားတာ။ သူများပြည်သူကို လေယာဉ်နဲ့ သွားကြဲတာလေ။ မုန်းစရာကောင်းတယ်၊ မုန်းစရာကောင်းတာပေါ့။ ငါတို့လည်း အောင်ဆန်းကို မုန်းတာပဲ။ ဒါပေမဲ့ သူတို့ခေါင်းဆောင် သူတို့အထင်ကြီးပါစေ၊ ငါတို့နဲ့မဆိုင်ဘူး။ ဒါပေမဲ့ ငါတို့နဲ့ဆိုင်တာ ငါတို့သမိုင်းကို ငါတို့သိဖို့ပဲ။ အဃိန့ၣ် ပှၤကညီဖိန့ၣ် ကဘၣ်ပလီၢ်လီၤအသး, သုတၢ်ခွဲးတၢ်ယာ်အိၣ်လၢသုကထီဒါသုခိၣ်သုနၢ်လီၤ. လဲၤထီတၢ်ခိၣ်တၢ်သွဲ လဲၤမၤဒၢၣ်ပၠးန့ၣ်သု, ဆၢထၢၣ်ဒီသဝ့ၢ်, ဆၢထၢၣ်ဒီသဝီန့ၣ် အမၤသုတဘၣ်နီတမံၤဘၣ်. ကခးသံသုကကဲကန့ၢ်ပှဲၤဂၤလဲၣ်. အဃိန့ၣ် ကီၢ်ပယီၤကီၢ်စၢဖှိၣ်, ကွဲးထူဝ့ ကွဲးထူဝ့, ပကလဲၤလၢကီၢ်ပယီၤကီၢ်စၢဖှိၣ် democracy ကွဲးထူဝ့တဂၤန့ၣ် ယကစးဝဲတထံၣ်, အမ့ၢ်ဟူးထီၣ်န့ၣ် လၢကၠီတီနံခံဒုန့ၣ်, ကီၢ်ပယီၤကီၢ်စၢဖှိၣ်, ဝဲပကလဲၤလၢကီၢ်ပယီၤကီၢ်စၢဖှိၣ်မ့ၢ် federal democracy, အိၣ်ပာ်လၢဒံၣ်ချံကဆိးန့ၣ်, ယကစးဝဲသု, သုမ့ၢ်လဲၤလၢ federal democracy န့ၣ် သုကသူစ့မနုၤလဲၣ်. ဟါ, သုကသူစ့မနုၤလဲၣ်, သုကသူကီၢ်ပယီၤစ့ဧါ, သုကသူပယီၤစ့ မ့ၢ်အီၤလဲၣ်စ့ဧါ. ခံထံၣ်တထံၣ်, နသုမ့ၢ်လဲၤလၢ federal democracy န့ၣ် ကရင်ကျောင်း ကရင်စာသင်ရမယ် ရှိမှာလား, ဟါ, ရှိမှာလား. ပြီးတော့ နင်တို့ရဲ့ဗမာပြည် အခု ငါတို့ခေါ်နေတဲ့ ဗမာနိုင်ငံ ဗမာနိုင်ငံအခုက ငါတို့ ကရင်ပြည်နယ်ကတော့ ငါတို့ကပဲသိတယ်။ ဒါပေမဲ့ တခြား ကမ္ဘာကြီးမှာ သူများမသိသေးဘူး။ တခြားနိုင်ငံမှာ သူများမသိဘူးလေ။ မြန်မာနိုင်ငံပဲ သူများသိတယ်။ Okay, federal နိုင်ငံ နင်တို့သွားမယ်။ Federal democracy သွားမယ်။ ထားလိုက်တော့ federal democracy သွားမယ်။ ဒီမြန်မာနိုင်ငံ နင်တို့ ဘယ်လိုနာမည်ပေးမလဲ။ ပြောစမ်း။ နင်တို့ ဘယ်လိုနာမည်ပေးမလဲ။ ကရင်နိုင်ငံလား။ ဒါမှမဟုတ် အရင်အတိုင်းပဲ ဗမာနိုင်ငံလား။ ဒါဆိုရင် ဗမာ ငါတို့နဲ့ စိုးမိုးပြီပေါ့။ ဦးနှောက်မရှိတဲ့ကောင်။ တိုင်းရင်းသားနိုင်ငံလား။ ဗမာနိုင်ငံလား။ တိုင်းရင်းသားနိုင်ငံလား။ ဘာနိုင်ငံ နင်တို့ နာမည်ခေါ်မလဲ။ စဉ်းစားထားပြီးပြီလား။ Federal သွားမယ်ဆို ဒီနိုင်ငံ ဘၣ်ဟါ နာမည်ဘယ်လိုနေပေးမလဲ ဟါ က့ၤဆိကမိၣ်စါ သုဆိကမိၣ်စါ သုတၢ်သုခိၣ်သုနၢ်တဒူၣ်န့ၣ် တၢ်အိၣ်မူန့ၣ် ဟါ အအံၤ ပှၤကညီလၢအခိၣ်အနၢ်ကွဲးထူဝဲဒၣ် ကီၢ်ပယီၤ democracy ကီၢ်ပယီၤကီၢ်စၢဖှိၣ် democracy သုလဲၤစးဝဲကွဲးထူဝဲဒ် ကီၢ်ပယီၤမ့ၢ်အီၤလဲၣ် မ့ၢ်တၢ်စိမ့ၢ်ကဲထီၣ် federal democracy နီၢ်ကီၢ်န့ၣ် ကီၢ်ပယီၤန့ၣ် အဝဲသ့ၣ်ကကိးန့ၢ်က့ၤဝဲအမံၤယဲလဲၣ်. အဝဲသ့ၣ်ကဟ့ၣ်ဝဲအမံၤယဲလဲၣ် ကဟ့ၣ်ဒၣ်လၢကလုာ်ဒူၣ်ကီၢ်ဧါ ကညီကီၢ်ဧါ ပယီၤကီၢ်ဧါ မ့ၢ်ကိးဒ်လၢ မြန်မာနိုင်ငံ န့ၣ် ဟါ ဝဲန့ၣ်န့ၣ် သုပာ်ဒိၣ်ပာ်ထီဝဲဒၣ်ပယီၤဒီးလံန့ၣ် သုတလိၣ်နီၢ်ဆိဒုးဒၣ်လၢၤဘၣ်န့ၣ် အိၣ်ကဲန့ၣ် မၢအဝဲဒၣ် ပှၤကညီလၢဘၣ်သးဒိၣ်စိတဖုဒုးန့ၢ်က့ၤတၢ်သဘျ့လၢမ့ၢ်အီၤလဲၣ်အိၣ်န့ၣ် ဝံၤလၢပကအိၣ်လၢဖီလာ်လီၤသၢ ပမၤသံသးတကဲဘၣ်, မၤဘျီၣ်မဲာ်တကဲဘၣ်, မၤတိာ်စုတကဲဘၣ်, မၤတိာ်ခီၣ်တကဲဘၣ်. သုတူၢ်လိာ်ဧါ, ယသံကွၢ်တၢ်န့ၣ် ဟါ, ကီၢ်ပယီၤန့ၣ် federal မ့ၢ်န့ၢ်လံ အဝဲသ့ၣ်ကလဲၤလၢ federal democracy န့ၣ် အကကိးန့ၢ်ကီၢ်ပယီၤအမံၤဒ်လဲၣ်မ့ၢ်ကါ, ကစဲးကိးကီၢ်ပယီၤဧါ. တၢ်အိၣ်မူသကဲးပဝးစီၤစဲးလၢ အအံၤကခဲမး constitution တခါန့ၣ် ကွဲးတဝံၤနီတဘျီဘျီလၢၤဘၣ်. ဖဲဖဲန့ၣ် အယဲၢ်ပူၤန့ၣ် NUG က့ၤမၤသကိးလၢ မ့ၢ်အီၤလဲၣ် ဒီဒူၣ်ဒီးလံ. သုဆိကမိၣ်ပျးစါ မီၤဆံၣ်သူး သးခုတပှၢ် မီၤဆံၣ်သူးဒဲလီၤဒ်ချံတဲသု အဘၣ်လဲၣ်. မ့ၢ်သုမ့ၢ်တဲမီၤဆံၣ်သူးမၤသကိးလၢပယီၤ, NUG နာ်က့မၤသကိးလၢပယီၤက့, KNU နာ်က့မၤသကိးလၢပယီၤက့, သုကလဲၤတဲမီၤဆံၣ်သူးတဂၤလီၤ, မီၤဆံၣ်သူးကခဲဘၣ်. မီၤဆံၣ်သူးမး နာမည်ခံအီၤလီၤဒီး မီၤဆံၣ်သူးမး အဝဲသ့ၣ်လိာ်စၢ်မးတဘူၣ်ဘၣ်. မီၤဆံၣ်သူးတဲမနုၤလဲၣ်လၢကလိာ်စၢ်ဝဲဒၣ်ပပျီတန့ၢ်ဘၣ်. မီၤဆံၣ်သူးနာ်က့သးကိၢ်လၢမ့ၢ်အီၤလဲၣ် အကဘီယူၤခဲကွံာ်လီၤ အရွှေကုက္ကို အ casino အဃဲသဲယိာ် အ KK Park မးန့ၣ် မီၤဆံၣ်သူးသၢသီမး မီၤဆံၣ်သူးတပျၢ်သးမးတဘူၣ်ဘၣ်. ခံသီမီၤဆံၣ်သူးသ့ကဒါဝဲဒၣ် 275 ရှင်းလီၤန့ၣ် အန့ၣ်န့ၣ် ဟါ, နသုကမၤန့ၢ်မတၤဒု democracy လၢ ဟါ, democracy အခီပညီမးသုတသ့ၣ်ညါဘၣ်. သုပၢတၢ်ကဲသိးဒီးလၢသုးတၢ်ပၢလီၤမုၢ်မဆါတနံၤညါ, သုက့ၤကွၢ်လီၤကဒါသုသုးရ့ၣ်တဘ့ၣ်ဘၣ်တဘ့ၣ် သုတၢ်အိၣ်မူတဘ့ၣ်ဘၣ်တဘ့ၣ်, သုတၢ်အိၣ်မူ, သုသုး, နသုတဲလၢလၢပှၤမ့မ့ၢ်လၢလၢ KTLA မ့ၢ် သုထံၣ်တၢ်ဂံၢ်စၢ်ဘါစၢ်မတၤဒု, က့ၤ ကသမံသမိးက့ၤ နသုပၢၤကီၢ် နသုကီၢ်ရ့ၣ်ခိၣ် ကီၢ်ဆၣ်ခိၣ် ကီၢ်မတၤဒုခိၣ် မတၤဒုခိၣ်တဒူၣ်န့ၣ် ကမျၢၢ်ထံဖိကီၢ်ဖိတူၢ်ဘၣ်တၢ်လၢအဝဲသ့ၣ်ဖီခိၣ်န့ၣ် မနုၤလဲၣ်. ကမျၢၢ်ထံဖိကီၢ်ဖိန့ၣ် ဖှီၣ်သံယာ်ဂီၤလၢန့ၣ်လၢတၢ်ဂ့ၢ်မနုၤလဲၣ်. ခီဖျိလၢဘၣ်ဟ့ၣ်သုတၢ်ခိတၢ်သွဲဒီဒူၣ်ဒီထၢအဃိသတးန့ၣ် နဟါ ဃ့လၢတၢ်ခိတၢ်သွဲန့ၣ် မ့ၢ်ဟိထီၣ်န့ၣ်ကမျၢၢ် မ့ၢ်ဟိထီၣ်န့ၣ်ကမျၢၢ်, ကမျၢၢ်မ့ၢ်ဘၣ်ကီဘၣ်ခဲအီၤဒ်န့ၣ် က့ၤကိးထီၣ်ကဒါတၢ်လဲၣ်ထံချၢကီၢ်ချၢ, အဘၣ်ကီဘၣ်ခဲလၢာ်လၢအံၤ, မၤစၢၤ, ပပှၤကလုာ်ဘၣ်မၤစၢၤလိာ်သး ပပှၤကညီဒ်န့ၣ် အသးကညီၤတၢ်သ့, အဲၣ်ဒၣ်သ့ ဘၣ်န့ၣ်မၤစၢၤ, နီၢ်ကီၢ်ခီဒ်န့ၣ် ပှၤကညီလၢကဘၣ်မၤစၢၤတၢ်န့ၣ်မး, ခိၣ်နၢ်သ့ၣ်တဖၣ်န့ၣ် ကဘၣ်မၤစၢၤ, ထၢတၢ်ခိတၢ်သွဲန့ၣ် ထၢယါန့ၣ် ထၢလီၤလိၤ ထၢလီၤဆံၣ် ထၢသပှၢ်တၢၢ်န့ၣ် အီၣ်ယါန့ၣ် အီၣ်လူအ့ၣ်, အီၣ်ဘိ ဝဲပထံၣ်ဘၣ်လၢပှၤတဲလၢလၢပှၤကလဲၤလၢ federal democracy, ပှၤကလဲၤလၢလၢထံကီၢ်လၢအိၣ်ဒီး democracy, ပထံၣ်ဘၣ်လၢပှၤပဒိၣ်သ့ၣ်တဖၣ်န့ၣ် ထၢတၢ်ခိတၢ်သွဲလီၤ ပှၤထံဖိကီၢ်ဖိမ့ၢ်ကဲထီၣ်ကဒါ ဘၣ်ဖှီၣ်ဘၣ်ယာ်မနုၤလဲၣ် ပှၤလဲၤမၤစၢၤကဒါမုၢ် ပှၤလဲၤမၤစၢၤကဒါမုၢ် ဝဲအံၤမ့ၢ်ဝဲလဲၣ်, ထၢတၢ်ခိတၢ်သွဲ, မုၢ်ဝါထီၣ်လဲၤလီၤဒုးဒၣ်လၢပှၤကညီကျါန့ၣ်, မုၢ်ဟါလီၤဟါက့ၤတ့ထီၣ်ဟံၣ်လၢယိၤကီၢ်န့ၣ်, တၢ်အိၣ်မူ, သုတၢ်အိၣ်မူ, သုကဘၣ်ဘှီ, သုမ့ၢ်တဘှီဘၣ်န့ၣ် သုကပၢမတၤဒုမးတန့ၢ်ဘၣ်. တၢ်ပှၤမျိုးဃၣ်ဃၢၤလဲၤဝဲလီၤလၢသုကျါမးတန့ၢ်, သုတီၣ်ထီၣ်လိာ်သးကဒဲကဒဲတဒူၣ်န့ၣ်လဲၣ်. ဟုတ်တယ်လေ, မမိုးကလည်း မျက်နှာလိုချင်တယ်, မမိုးက တော်တော်လေး မျက်နှာလိုချင်တယ်, သူဘာမှမသိဘူး. Federal, Federal, NUG က ငါတို့ရဲ့အစိုးရ, NUG က အကောင်းဆုံး, အပြတ်သားဆုံး, NUG မို့လို့ ဒီစစ်ဟာ ဒီတော်လှန်ရေးတွေ အောင်မြင်တာ, ဘာမှမအောင်မြင်ဘူး. ဒီ NUG တွေ ဒီ NUG တွေ အာဏာယူနေလို့ တော်လှန်ရေးမအောင်မြင်တာ, သိလား။ ဒီ NUG က သူတို့အတွက်ပဲ သူတို့ကြည့်နေလို့ ပိုက်ဆံ ပြည်သူပိုက်ဆံတွေ လေစားညာစားလို့ PDF မြေပြင် PDF ကလေ ဘယ်လိုပြောမလဲ လိုချင်တဲ့ဟာ အကူအညီလိုတဲ့ဟာကို မရဘူး။ ဘာဖြစ်လို့လဲ။ သူတို့အထင်ကြီးနေတဲ့ NUG, NUG, NLD နဲ့အတူတူပဲ။ မင်းအောင်လှိုင်နဲ့ အများကြီး အလုပ်ပြန်ပူးပေါင်းနေပြီလေ။ ပြန်ကြည့်ပါလား။ ဒါကတော့ အမှန်တရားပဲနော်။ လျှောက်ပြောနေတာ မဟုတ်ဘူး။ သိသိညာ။ မမိုးက အေး ငါပြောရဲတယ် ငါပြောတတ်တယ်ဆိုပြီးတော့ လက်ပြောနေတယ်။ အခုက ကချင် ရခိုင်ကို သူလက်ဆွဲဟန် စည်းရုံးတယ်နော်။ နင်စည်းရုံးလို့မရဘူး မမိုးရဲ့။ သိလား။ သူများကလေ သူများဦးနှောက် နင့်လိုကောင်မမျိုးက ဘယ်သူမှ စရောထဲမှာ မထည့်ဘူး နင့်နာမည်။ အလှူငွေကို သူများလိုတယ်ဆိုရင် သူများယူမယ်။ ဒါပေမဲ့ သူများတောင်းတာမဟုတ်ဘူး။ နင်လက်ပေးနေတာနော်။ နောက်မှ နင်သူများကို လက်မစော်ကားနဲ့။ နာမည်ပျက်မယ်။ နင်ထောက်ပံ့ချင်တဲ့လူကို SAYL ဒီလက်တစ်ဖက်ကို နင်ထောက်ပံ့။ သိလား။ ဒီလက်တစ်ဖက်ကလည်း နင့်လိုမျိုးပဲ မျက်နှာရချင်တယ် ဗီဒီယိုရိုက်လိုက်တင်လိုက်။ အိုး ပြည်သူအတွက် ငါလာလုပ်ပေးနေတာ ဘာတွေညာလဲ။ တကယ်တော့ ဘာမှမဟုတ်ဘူး။ SAYL လိမ်ညာသက်သက်။ ကြွားချင်တဲ့စိတ်ဓာတ်ပဲ။ ကြေးစားတပ် SAYL ပဲနော်။ ကရင်ပြည်နယ်မှာ ကြေးစားတပ်တစ်တပ်ပဲရှိတယ်။ ဘယ်သူလဲသိလား။ ဒီလက်တစ်ဖက် SAYL ပဲ။ နော်။ အခုန့ၣ် ဘၣ်ဃးဒီး NUG န့ၣ် ပပှၤကလုာ်ပပှၤကညီဖိဘၣ်သ့ၣ်ညါအါထီၣ်, ပပှၤသုးဖိ KNLA နာ်က့ကဘၣ်သ့ၣ်ညါအါထီၣ်, သုဒုးဃုာ်ဒၣ်လၢ NUG န့ၣ် သုကဘၣ်သ့ၣ်ညါတခါလၢလၢ ဘၣ်မနုၤအဃိသးလၢတဘျီတခီၣ်န့ၣ် နသုန့ၣ် သုဝဲ ပယီၤမ့ၢ်ခးသုလၢလီၢ်ခံသ့ၣ် ပှၤမ့ၢ်ခးကၠိသုလၢလီၢ်ခံန့ၣ် အဆိကမိၣ်လၢလၢပပှၤကညီ DKBA PC သ့ၣ်တဖၣ်သ့ၣ်စးဖီတမ့ၢ်ဘၣ်နီၤ. လၢသုကျါန့ၣ်နာ်က့ မင်းအောင်လှိုင် အပှၤအိၣ်န့ၣ် သုဘၣ်သ့ၣ်ညါ, သုသ့ၣ်ညါ မဟုတ်ဘူးဟါ, ဘာပဲဖြစ်ဖြစ် အေး ကရင်သစ္စာဖောက်, ကရင်မဟုတ်ဘဲနဲ့ NUG လူတွေဖြစ်တာ. လိုက်စုံစမ်းနော် မီမိုး, မီမိုး, NUG အကြောင်းကို နင်ကောင်းကောင်းလိုက်စုံစမ်း, သိလား, နင့်ရဲ့အဖေ ဦးကျော်သူ, ဗမာစစ်သားဟောင်းတယောက်လည်း ဒီလိုပဲ, သူက ဒလန်နော်, ဒလန်. ဒလန်ဆိုတာလေ ဒီဦးကျော်သူလူမျိုး, နင်တို့ရဲ့ NUG အစိုးရတို့လိုမျိုး. သူတဘၣ်ဆိကမိၣ်လၢကရင်ပြည်နယ်မှာ ဖြစ်ပျက်တဲ့အကုန်လုံးကလေ ကရင်သစ္စာဖောက်တစုပဲမဟုတ်, မပြောနဲ့နော်. NUG လူလည်း သစ္စာဖောက်ရှိတယ်. PDF ထဲမှာလည်း မင်းအောင်လှိုင်လူရှိတယ်. ငါတို့ကရင်သစ္စာဖောက်မဟုတ်, အကုန်လုံးမဟုတ်ဘူး. ဒါကို ငါတို့ သေသေချာချာလေ့လာ. ပြောမယ်ဆိုရင် ကရင်ပြည်နယ်, ပြောမယ်ဆိုရင် ကရင်ပြည်နယ်, ကရင်ပြည်နယ် KNU NUG ကလေ ဖင်တပေါက်တည်းပဲ. နင်လိုက်ပြီးတော့ စုံစမ်းကြည့်လိုက်, သိလား. ဒီလောကကြီးမှာလေ လူရိုးမရှိတော့ဘူး. လူလိမ်လူညာသက်သက်, မီမိုးပြောမယ်ဆိုရင်. တကယ်ကျတော့ လူလိမ်လူညာ အဲ့ဒီသူ့ရဲ့အထင်ကြီးနေတဲ့ တရားလူကြီးတွေ, ဒီဆရာဝန်ကြီးတွေ, ဒီ NUG အစိုးရတွေပဲ. ငါတို့သိတယ်, ဗမာဆိုတာ ဗမာပဲ. ငါတို့ ဗမာဆိုတာ ငါတို့အပေါ်, ငါတို့ ဘယ်လိုပြောမလဲ, ငါတို့ကရင် သူတို့ထက်တော်မယ်ဆိုရင် သူတို့မကြည့်ချင်ကြဘူး, သူတို့မလိုလားဘူး. ဒါကို ငါတို့ခေါင်းထဲမှာပဲ မြဲမှတ်ထားရမယ်. သူတို့က ငါတို့နဲ့အလုပ်လာလုပ်ပါစေ, ငါတို့လူမျိုးက ပိုတော်ပိုတတ်မယ်ဆိုရင် သူတို့မကြိုက်ကြဘူး. ဒါရှင်းတယ်. ဒါနဲ့ ကျမရဲ့ကရင်မတစ်ယောက်ရဲ့စိတ်ဓာတ်ပဲ. ဘယ်သူမှအားမနာဘူး. အားနာမယ်ဆိုရင် ကိုယ်ပြောချင်တဲ့ဟာ ကိုယ်မပြောရဘူးဆိုရင် ကိုယ်စိတ်မကောင်းဘူးလေ. ဒါက ကျမရဲ့စိတ်ဓာတ်. ဗမာကိုမုန်းတာမဟုတ်ဘူး. ဗမာ များများပြောတာ အာဏာရှင်လိုချင်တာ. သူတို့ရဲ့အောင်ဆန်းကို သူတို့အထင်ကြီးတယ်မဟုတ်လား. အောင်ဆန်းပြောတဲ့စကားကို သူတို့လိုက်နာမှာပဲ. ဗမာပြည်, ကရင်ပြည်နယ် လုံးဝမပေးရဆိုတာလေ. သူတို့မပေးဘူး. အဲ့ဒီတော့ ငါတို့ခေါင်းဆောင်တွေကတော့ သူတို့နဲ့ဖင်ခံလိုက်တယ်. စကားလိုက်ပြောလိုက်တယ်. ဒါပဲ. ဒီ KNU ခေါင်းဆောင်တွေကနော်, က့ၤကွၢ်ဖဲဒံၣ်ကွဲးန့ၣ်မး, က့ၤကွၢ်ဖဲဒံၣ်ကွဲးန့ၣ်မး, ဒံၣ်ကွဲးန့ၣ် အကျၢၤမတၤဒုလီၤ. ခီဖျိလၢဒီဘိးလၢဘိးကၠီၤနံၤအဃိသတးန့ၣ် ထီၣ်ဘၣ်သုးက့ခိၣ်, ပှၤကညီလၢဘၣ်ထီၣ်သုးက့ခိၣ်န့ၣ် သုးခိၣ်တၢ်မျၢ်, ပှၤမၤတၢ်ပၢၢ်ဆၢလၢမုၢ်မုၢ်နီၢ်နီၢ်န့ၣ် သုးခိၣ်တၢ်မျၢ်, က့ၤထီၣ်ဒၣ်လၢဒံၣ်ကွဲး အဘၣ်လီၤ. ခီဖျိလၢကဲဒၣ် Johnny အတခွါ Johnny အဆွေမျိုးအဃိန့ၣ် သုက့ၤဆိကမိၣ်စါ, ဒ်ပဲအပဲ ဒ်ပဲအပဲပဲနီၤ, မပြောလဲဘူး. က့ၤထံထံထံဆိလိာ်သးဖဲဖဲန့ၣ် က့ၤကူၣ်အၢကူၣ်သီလီၤ, က့ၤကူၣ်အၢကူၣ်သီထီၣ်တၢ်တပူၤဃီဖဲန့ၣ်ဘျီ ပိာ်လိာ်သးခံ နၢ်လိၤဝဲ. နမ့ၢ်မၤနလဲၤမၤတၢ်မ့ၢ်တၢ်တီတဂၤ နခိၣ်သၣ်ဃံလီၤမၢ်ချ့လီၤ. အဃိသတးန့ၣ် ပပှၤကညီန့ၣ် ကၠီထီၣ်သုမဲာ်သုနါ, မျက်စိဖွင့် PDF လူတွေလည်းနော်, အဲ့ဒီ NUG လက်အောက်ခံလူတွေက နင်တို့မျက်စိဖွင့်, လွတ်လပ်ရေးလိုချင်တာလား, ဒီမိုကရေစီလိုချင်တာလား, သတင်းကိုကြည့်ပြီးတော့ဝေဖန်, သတင်းကိုကြည့်ပြီးတော့စဉ်းစား. ဒီပုဒ်ကဒီပဲပဲ ဟုတ်တယ်, ကျေးဇူးတင်ပါတယ်နော်. ကျမဗမာပြောမှ အဲ့ဒီ PDF လူတွေကလေ သူတို့နားလည်မှာ သိလား။ ဒီ PDF လူကလည်း များများပြားပြားတိုက်, ခြေထောက်ပြက် လက်ပြက် မျက်လုံးပြက်, အသက်လည်းပေး. ဒါပေမဲ့ သူတို့ခေါင်းဆောင် NUG ကတော့ သူတို့ထင်ကြီး, သူတို့အတွက်ဘာမှမလုပ်ပေးဘူး။ နိုင်ငံခြားမှာပိုက်ဆံလည်းရ, သူတို့ဘာသုံးလိုက်လဲ။ သူတို့မိသားစုအတွက်ပဲ သူတို့သုံးလိုက်တယ်။ ဒီမြေပြင်မှာ ဒုက္ခခံရတဲ့ PDF တွေကတော့ ဘာမှမရ, ကျည်ဆံတောင်မှမလောက်, တိုက်ပွဲထဲမှာဝင်ခိုင်းတယ်, ဒါပေမဲ့ကျည်ဆံမလောက်ဘူး။ သူများအလှူငွေပေးတာနဲ့ ဒီတော်လှန်ရေးထဲမှာ အကုန်လုံးသွားမယ်ဆိုရင် အခုကတော်လှန်ရေးအောင်မြင်နေတာကြာပြီ။ ကရင်ပြည်နယ်မှာထားလိုက်ပါတော့, ဘာဖြစ်လို့လဲ, ကရင်ပြည်နယ်မှာ ဟာ ဖာကောင်တွေများနေလို့နော်, ဖာကောင်တွေများနေလို့ မပြောတော့ဘူး။ တခြားမြေပြင်မှာ အကုန်လုံးရတာကြာပြီ။ ဘာဖြစ်လို့လဲ မရတာ။ ဒီ NUG ကစားလို့ စားလိုက်လိမ်လိုက်, ဒီအမေရိကန်နေတာလည်း အလှူငွေတော့မပို့တဲ့အပြင် အေဝိုင်လိုက် အေဝယ်လိုက် ဆိုင်ဖွင့်လိုက်, ဒါပဲ. သူများ အများကြီး ကြီးပွားတယ် အခုက တော်လှန်ရေးဖြစ်နေလို့ သိလား။ လူပြည်သူဆီမှာ သူတို့လိမ်စား ညာစားပြီးတော့ တော်လှန်ရေးထဲမှာမရောက် အများကြီးပဲ သိလား။ နင်တို့တော်လှန်ရေး လွတ်လပ်ရေး ဒီမိုကရေစီ ကောင်းကောင်းမွန်မွန် ဖြတ်သန်းချင်လား။ ဗိုလ်နဂါးကိုထောက်ခံ, ဒီ NUG လူတွေကမယုံနဲ့, ဒီလူတွေကလေ ဒုက္ခခံမနိုင်ဘူး။ ဒုက္ခနည်းနည်းခံတာနဲ့ သူတို့နော်, ဒုက္ခနည်းနည်းခံတာနဲ့ သူတို့မင်းအောင်လှိုင်ဆီမှာပြန်သွားချင်တယ်။ ငါတို့လို တော်လှန်ရေးမျိုး ကရင်ပြည်နယ်လည်းဒီလိုပဲ။ အို တော်လှန်ရေးလာလို့လာ ဘာလဲ စီးပွားလာရှာနေတာလားမသိ။ နည်းနည်းပါးပါး ဟို နည်းနည်းပါးပါးဒုက္ခခံရမယ်ဆိုရင် ဟိုမှာပြေး ဒီမှာပြေး ဟိုမှာပဲ သူတို့ထင်တာ တော်လှန်ရေးကဒီလိုမျိုးလုပ်လို့ရမလား။ ဟမ် သူတို့ထင်တာ ဒီလိုမျိုးလုပ်မယ်ဆိုရင် အောင်မြင်မယ် မထင်နဲ့။ ဒီလူတွေကလေ ကိုသိတယ်, ဒီလူတွေက တော်လှန်ရေးလာလုပ်တာ, တော်လှန်ရေးလာလုပ်စားတယ်ဆိုတာသိတာနဲ့ မောင်းထုတ်လိုက် ကြားတယ် သိလား။ ဗိုလ်နဂါးစီနဟာ ဗိုလ်နဂါးသွားတဲ့လမ်းစဉ်က အမှန်ဆုံးပဲ. အခုတော်လှန်ရေးလုပ်နေတဲ့အချိန်မှာနော် ဘယ်သူတိုင်းရင်းသားအပေါ်မှာလည်း သူအာဏာမယူဘူး, မစိုးမိုးချင်တဲ့စိတ်ရှိတယ်, အာဏာရှင်စိတ်လည်းမရှိဘူး။ ကရင်ပြည်နယ် ကရင်သွားမယ်, သူ့ပြည်သူသွားမယ်, ကချင် ကချင်သွားမယ်, ရခိုင် ရခိုင်သွားမယ်။ သူကဒီလိုစိတ်မျိုး, ဒီလို NUG အာဏာယူတာမဟုတ်ဘူး, ပိုက်ဆံလည်းမလေးစားဘူး, သန့်ရှင်းတယ်။ ဒါကြောင့်မလို့ NUG လက်အောက်ခံ PDF တချို့တွေကနော် နင်တို့စဉ်းစား. ဟုတ်တယ်, တော်လှန်ရေးကိုပန်းပြပြီး စီးပွားရေးရှာတာပါ, ဟုတ်တယ်နော်။ တော်လှန်ရေးကိုလာလုပ်တဲ့ စစ်လိုလို ဒေါက်တာလိုလို ပညာတတ်လိုလို ဆရာဝန်လိုလို နည်းနည်းလေးမှ တော်လှန်ရေးလုပ်တဲ့စိတ်မရှိ. အဲ့ဒီတော့ NUG က ဒီလိုမျိုးဖြစ်နေလို့ တော်လှန်ရေး 3 နှစ်အတွင်းမှာ PDF တွေက ငိုက်လိုက်တိုက်လိုက် ငိုက်လိုက်တိုက်လိုက် ဒီလိုပဲ။ သနားစရာကောင်းတယ် သူတို့က။ သူတို့ PDF လူတွေကတော့ ငါတို့ကရင်လူမျိုးလိုမျိုးမဟုတ်ဘူး။ သူတို့ကတိုက်ပြီဆိုရင် ပြတ်ပြတ်သားသားတိုက်တယ် ဒီလိုမျိုးနော်။ သူတို့ခေါင်းဆောင်ကိုပြန်ကြည့်။ သူတို့ခေါင်းဆောင်က တိုက်မယ်ဆိုရင် ပြတ်ပြတ်သားသားတိုက်တယ်။ ရခိုင်ခေါင်းဆောင်လိုမျိုး ပြတ်ပြတ်သားသားတိုက်တယ်။ ငါတို့ကရင်ပြည်နယ်ကတော့ တိုက်ချင်တဲ့လူကတော့ ပြတ်ပြတ်သားသားတိုက်ချင်တယ်။ ဒါပေမဲ့ ခေါင်းဆောင်ကတော့ မပေးတတ်ဘူးဆိုတော့ သူတို့လည်း ဘာမှလုပ်မတတ်ဘူး။ အပြောခံမယ်ဆိုရင် အကုန်လုံးပြောခံရတယ်။ ဒီလိုမျိုး။ ဒီခေါင်းဆောင်တွေကလေ နင်တို့ ဆန္ဒပြရမယ်နော်။ နင်တို့ ဆန္ဒမပြရင် နင်တို့ပဲ အကုန်လုံး အလကားသေမှာ သိလား။ အဃိန့ၣ် NUG လည်း အထင်မကြီးနဲ့၊ KNU ခေါင်းဆောင်လည်း အထင်မကြီးနဲ့၊ ပညာတတ်တာတစ်ခုတည်းနဲ့ ဘာတော်လှန်ရေးမှ အောင်မြင်မှု ထိထိမမ မရောက်တဲ့ ဒီလူတွေက ကိုယ်လည်း အထင်ကြီးမယ်ဆိုရင်လေ ဒီတော်လှန်ရေးက နောက်အနှစ် 70 တောင်မှ မပြီးဘူး သိလား။ ရှင်းတယ်နော်။ တော်လှန်ရေးကို ပန်းပြပြီး စီးပွားရေးရှာ။ ဟုတ်တယ်၊ ဟုတ်တယ်၊ အများကြီးပဲ ဒီလိုမျိုး။ ငါတို့ကတော့ စီးပွားရေးကို ပန်းပြပြီး တော်လှန်ရေးရှာ။ ငါတို့လက်ထဲမှာတော့မှ ကုန်တယ် သိလား၊ မရတဲ့အပြင် အဃိန့ၣ် သုက့ၤကွၢ်ကဒါ, ဘၣ်မနုၤအဃိသတးလၢယဘၣ်တဲဒၣ်ခိၣ်နၢ်သ့ၣ်တဖၣ်လဲၣ်, ခီဖျိလၢအဝဲသ့ၣ်တၢ်ဃုထၢတဘၣ်ဘၣ်. အဝဲသ့ၣ်န့ၣ် အဲၣ်လီၤကဒါကစၢ် ရွှေ့မိၢ်ကစၢ်သးအဃိန့ၣ် တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် တဲဒၣ်တဟါတဟါန့ၣ် သုကနၣ်မ့ၢ်ထံနီၤ. ဝံၤန့ၣ် အဝဲဒၣ်ယတပျးဘၣ်သုဒံးဘၣ် BGF ဖိလၢဟဲက့ၤကဒါတဂၤအံၤ အိၣ်ခိး အံၤ BGF ဖိတဂၤအံၤန့ၣ် ကျမတို့ကတော့ ပြောပြ၊ ကျမတို့ကတော့ ပြော၊ ဘာလဲ၊ opposite လေ၊ ပြောပြတယ်။ ငါတို့ကတော့ တော်လှန်ရေးလုပ်တာတော့ မဟုတ်ပါဘူး၊ သတင်းပဲပြောတယ်။ လက်ထဲမှာပဲ ကုန်သေးတယ်နော်။ ဒါ ဘာဖြစ်လို့ လက်ထဲမှာ ကုန်လဲဆိုတော့ ပြန်စဉ်းစားမယ်ဆိုရင် စစ်သားတွေက တော်တော်လေး သနားစရာကောင်းတယ်။ အခုက ဟို KNDO အုပ်စုတစု ကျမဆီမှာလည်း အကူအညီလာတောင်းတယ်။ သူတို့မှာ ဆေးလည်းမရှိ၊ စရိတ်လည်းမရှိ၊ အစားအစာမရှိ။ ဒါက KNU လက်အောက်ခံနော်။ KTLA မဟုတ်ဘူး။ KTLA ဆိုရင် ငတ်မယ်ဆိုရင် သူများပြောလိုက်တာ၊ သူများပြောတယ်။ အော် နင်တို့က ဒီလိုမျိုး ဒီလိုမျိုး။ ဒီ KNU ထဲမှာ လူတွေကလေ တပ်ရင်းမှာ နင်သွားကြည့်၊ စာတထုပ်တောင်မှ မရှိတဲ့ တပ်ရင်းတောင်မှ ရှိသေးတယ် သိလား။ ငါတို့မပြောဘူး။ ဘာဖြစ်လို့လဲဆိုတော့ သူတို့ကို ကြည့်ပြီးတော့ သနားတယ်။ ပြောလည်း မထွက်ဘူးလေ သိလား။ ငါတို့ သနားတတ်တယ်လေနော်။ ငါတို့ သနားတတ်တယ်။ ဒါကြောင့်မလို့ ဒီ internet လည်း မသွားတော့ဘူး သိလား။ ဗမာစကားလည်း ပြောတတ်လိုက်တာ ကျမ တော်တော်လေး ပြောတတ်လာပြီနော်။ နားလည်တယ်မဟုတ်လား။ ပိုပြောတတ်လာအောင် ကြိုးစားမှာ။ ပြီးတော့ သတင်းကလေ ဗမာကရင် ဗမာကရင် နေ့တိုင်းညတိုင်း ပြောပြီးတော့လေ သူများ ကျမကို မကြိုက်တဲ့လူဆိုရင် အေး သူတို့အတွက် ကောင်းလိုက်တာ။ ဂၤလၢယ internet တခါအံၤ ယသးဘၣ်ဒိတပှၢ်လီၤ ယ phone တဖျၢၣ်အံၤ တဲဒၣ်ပှၤဟ့ၣ်လီၤလါလဲ, ထုးထီၣ်လါလဲန့ၣ် လဲၤမၤဘၣ်လီၤ လဲၤလီၤကမၣ်, ကမၣ်န့ၣ်မနုၤလီၤ အီကသံၣ်ကသ့ၣ်ကမၣ် သုကဆိကမိၣ်စါ, အဃိန့ၣ် တၢ်လဲၤထီၣ်လဲၤထီတအိၣ်ဘၣ် ထံၣ်ကဲသိးက့န့ၣ် မောင်ချစ်သူခဲနၤ, ဘၣ်ဆၣ်သနာ်က့ မောင်ချစ်သူက့ၤဟံးန့ၢ်ကဒါဖဲန့ၣ်လီၤ. လၢနက open န mindset သ့ၣ်ကဲသိးလၢတၢ်လဲၤထီၣ်လဲၤထီသ့ၣ်ဝဲတဝၢ်န့ၣ်လၢနခိၣ်နကိပူၤဘၣ်. အဃိသတးန့ၣ် ပမ့ၢ်ဘၣ်တဲန့ၣ် မောင်ချစ်သူန့ၣ် အမၤသံပပှၤကလုာ်လီၤ. မောင်ချစ်သူန့ၣ် မၤဟးဂီၤပပှၤကလုာ်လီၤ. မောင်ချစ်သူန့ၣ် ကမၤလီၤမၢ်ပပှၤကလုာ်လီၤ. အဃိန့ၣ် မောင်ချစ်သူတဂၤန့ၣ် ပတိုက်ခိုက်အီၤမ့ၢ်တဘူၣ်ဘၣ်. မောင်ချစ်သူတဂၤန့ၣ် ပမ့ၢ်ပာ်မူဒံးအီၤလၢပှၤကညီကျါ, ပမ့ၢ်ပာ်အိၣ်အီၤလၢပပှၤကညီကျါန့ၣ်န့ၣ် ပပှၤကလုာ်န့ၣ် ကလီၤမၢ်လၢ မောင်ချစ်သူအဃိသ့မး. အဃိန့ၣ် ပအဲၣ်ဒိးတဲဝဲသးပှၤကညီလၢဖီၣ်စုကဝဲၤကိးဂၤဒဲး, တၢ်မၤအိၣ်န့ၣ်မၤခီ, အါနၢ်တၢ်တဂ့ၤ. ခဲခဲနကွၢ် ရခိုင်တအါနၢ်ညီဘၣ်, ကချင်တအါနၢ်ဘၣ်ညီဘၣ်, ကရင်နီတအါနၢ်ဘၣ်ညီဘၣ်. အဘၣ်လီၤန့ၣ် သုတဒူၣ်န့ၣ် သုဘၣ်အါနၢ်ဘၣ်ညီ. ဟါ, မၤသးမ့ၢ်မ့ၢ်နီၢ်, အိၣ်မူဂ့ၤဒီး ယ internet တခါအံၤတန့ၢ်ဘၣ်. န့ၣ် မ့ၢ်သံန့ၣ် ထီၣ်တၢ်ဒုးမ့ၢ်သံန့ၣ် နတဲယဲလဲၣ်. ပှၤတဂၤအံၤဆိကမိၣ်န့ၣ် တမျိုးမး. အဝဲတဲလၢအိၣ်လၢ အဝဲဒၣ်အိၣ်လၢထံသီဂဲၤ, ထံသီဂဲၤခံ. အအံၤ BGF ဖိနီၤ အဝဲစံၣ်ဖျိးမး, ပှၤမၢအဝဲလဲၤခးကဒါပှၤကညီ, အဝဲကဘၣ် အဝဲပှၤမၢလဲၤခး အဝဲပှၤမၢလဲၤခးကဒါပှၤကညီကဲသိးဒီးလၢ အဘၣ်လဲၤထီၣ်တၢ်ဒုးမး, တၢ်ပှၤကညီတကိးပှၤကညီကဘၣ်ခးလိာ်သးလီၤဒီး အဝဲလဲၤထီၣ်တဘူၣ်ဘၣ် အဝဲပျံၤတၢ်, အဝဲ အစံၣ်ဖျိးမး အစံၣ်ဖျိးလၢအသကိးတဂၤ, အသကိးလၢခါကဒုန့ၣ် စံၣ်ဖျိးတၢ် ပှၤစံၣ်သးစံၣ်ဖျိးလၢညါခါဘျီနာ်က့န့ၣ် ပှၤချုးန့ၢ်ကဒါသး ပှၤသဲးသးဘိၣ်သံအီၤန့ၣ် အဃိသတးန့ၣ် အဝဲဒၣ်ဘၣ်ဆၣ်သနာ်က့န့ၣ် ဘၣ်ဃးဒီးတၢ်ဂီၤတခါအံၤန့ၣ် ယအဲၣ်ဒိးပျးသုတခါ, ယအဲၣ်ဒိးပျးသုလၢ video လၢအဝဲတဲဒၣ်ဘၣ်ဃးဒီးလၢ လၢလါလဲ လါလဲသးသး လါလဲကလါ လါလဲယဲၢ်ကလါ တၢ်မၤလီၤမ့ၢ်ဝံၤဒီးခံကလီၤ ထီၣ်ဘးခံကလီၤ ခံကလီၤန့ၣ် မ့ၢ်တုၤန့ၣ်လဲၤတၢ်မညါဘၣ် မိၢ်ဟ့ၣ်သးဘၣ်ဟ့ၣ်လီၤ မိၢ်ဟ့ၣ်သးဒီး နမၤဃ့တဘူးလီၤ ထုးထီၣ်လါလဲဝံၤမး ထုးထီၣ်လါလဲဝံၤလီၤကမၣ်လဲၣ် ထုးထီၣ်လါလဲဝံၤလီၤ လီၤဒၣ်ကမၣ်ဖဲတၢ်ယံၤ ပှၤဆါလီၤဖဲသုးရ့ၣ် ပှၤဆါလီၤဖဲပတၢ်ယံၤ ပတၢ်ယံၤ အိၣ်လၢကစၢၢ်ခိၣ်န့ၣ် နဆါလီၤစဲး ပှၤဆါလီၤဖဲတၢ်ယံၤဖီလာ် တၢ်န့ၣ်သ့ၣ် ပှၤဆါတၢ်န့ၣ်စံးကန့ၣ်မူ စံးကန့ၣ်မူဝဲဖီၣ်စဲး ဘၣ်ဆၣ်သနာ်က့န့ၣ် အဝဲသ့ၣ်ဆါယါမး ကမျၢၢ်မ့ၢ်အီန့ၣ် လဲၤဖီၣ်ကဒါကမျၢၢ်, မ့ၢ်ဝံၤန့ၣ် အီၣ်လီၤကဒါကမျၢၢ် ဘျီအဝဲသ့ၣ်ကစၢ်ဆါလီၤယဲန့ၣ်ဒံးဧါ. မ့ၢ်လဲၤဝဲလၢမၤဆ့သူးဝဲဒီး ကမျၢၢ်မ့ၢ်အီန့ၣ် အဝဲဒၣ်အဝဲသ့ၣ်ဖီၣ်ဝဲဒၣ်မး, မ့ၢ်လၢပှၤသုးဖိမ့ၢ်အီ အဝဲသ့ၣ်ကစၢ်မ့ၢ်အီန့ၣ် တဖီၣ်ဘၣ် အဝဲသ့ၣ်ကစၢ်မၤဆါဒံး. အန့ၣ် အဝဲကဲဒၣ်ကီၢ်လါဟ့, ကီၢ်လါဟ့အပှၤနီၤ, အကဲဒၣ်ကီၢ်လါဟ့အပှၤ လၢအမ့ၢ်ဝဲဒၣ် စီၤမူရၤလၢအဝဲဒၣ်ဟးအဲၣ်ဒံးဒီးယတၢ်ဂီၤဒီဒူၣ်ဒီထၢဘီဒီး တဲသီယၤအ Facebook ဟးမၤထီၣ် Facebook အခီၣ်လၢယမံၤန့ၣ် ယဲၢ်ဖျၢၣ်ဃုဖျၢၣ် ဖျၢၣ် 10 ကအိၣ်ညါ, ပှၤတဂၤန့ၣ် ကီၢ်လါဟ့ အဝဲအဒီသကိးလၢကီၢ်လါဟ့မး, အဝဲဒၣ် မ့ၢ်ဘၣ် ကီၢ်လါဟ့န့ၣ် အဖိဒိၣ်မး, အနီၢ်ဝၤ အနီၢ်ဖိခွါကီၢ်လါဟ့န့ၣ် လၢညါခါအိၣ်ဘဲကျိးလီၤ တၢ်လၢကီၢ်လါဟ့န့ၣ် သရၣ်ဝါဒိၣ်အဖိဒိၣ်ကီၢ်လါဟ့န့ၣ် ကဲ BGF, တၢ်သးဖးဒါပံၤန့ၣ် သရၣ်ဝါဒိၣ်အပုၢ်, ဖးဒါပံၤအနီၢ်န့ၣ် လဲၤန့ၢ်ဝဲဒၣ်လၢ BGF ခိၣ်တဂၤ, ဘီဒုးအဝဲဒၣ် အဝဲသ့ၣ်န့ၣ်ကဲ BGF family မး, အဃိန့ၣ် ကွၢ် KTLA တမုာ်နီတစဲးဘၣ်, အဘၣ်မနုၤအဃိသတးလဲၣ် အဝဲဖျါလၢ KTLA န့ၣ် အထီဒါဝဲဒၣ်ပှၤကညီလၢမၤတၢ်မူၤတၢ်ဘှီးသ့ၣ်မတၤဒ်သ့ၣ် ကဲသိးဒီးသုးခိၣ်ကျၢၢ်နဒါမ့ၢ်တဲတၢ်ဘၣ်ဘျီန့ၣ် တဲတၢ်ဘၣ်ဃးဒီးတၢ်မူၤတၢ်ဘှီးသ့ၣ်မ့ၢ်ဧါ, အဝဲဟး မၤဟးဂီၤတၢ်တပှၢ်လီၤ, ပှၤတဂၤန့ၣ်ခီဒ်န့ၣ် ပှၤတဂၤန့ၣ်ခီဒ်န့ၣ် အိၣ်လၢ Pennsylvania နီၤ, လၢညါခါယပျးလီၤအဂီၤပူၤတဘျီလံ, အဝဲဒၣ်ပှၤတဂၤန့ၣ် အဝဲအိၣ်ဒၣ်ဖဲလၢ အဝဲဒၣ်အဖိဒိၣ်သုးရ့ၣ်န့ၣ်လီၤ. တၢ်မ့ၢ်သးမ့ၢ်လၢကီၢ်လါဟ့လၢအဝဲသ့ၣ်တဲဒၣ်သုးရ့ၣ်ခိၣ်တဂၤန့ၣ်ခီဒ်န့ၣ် အဝဲအပျုၢ်ထီၣ်တဘျီလံလၢအီကသံၣ်ကသ့ၣ် အဃိန့ၣ် သုမ့ၢ်ထံၣ်ဝဲဒၣ် အဝဲဒၣ်အ Facebook န့ၣ် အိၣ်စးခါညါ ကၠီမူရၤ စ့ၣ်နၤယၤ, မ့ၢ်အဝဲဒၣ် ကၠီမူရၤ မ့ၢ်မူရၤ မတၤဒ်လဲၣ်ဘျီဒီး အဝဲဟးကိး အဝဲဟးမၤ Facebook လၢယမံၤတစးဖျၢၣ်ဘၣ်. ပှၤတဂၤန့ၣ် အိၣ်ခိးယကဒိးနဲၣ်ပၠးသု အံၤတၢ်တဂၤအံၤ အဆွေမျိုးန့ၣ် အိၣ်ကနဲၣ် PC လၢ BGF လီၤ. တၢ်ဖိသၣ်ပိာ်ခွါဖိတဂၤလၢအဝဲဟဲက့ၤကဒါန့ၣ် ဟဲက့ၤလၢ အဝဲဒၣ်ကီၢ်လါဟ့လၢအမ့ၢ်ဝဲဒၣ် အဖိဒိၣ်ခွါတဂၤန့ၣ် အကဲသုးရ့ၣ်ခိၣ်န့ၣ် ဟဲက့ၤကဒါန့ၣ် အဝဲကဲကီၢ်လါဟ့န့ၣ် ကဲဒၣ်တၢ်ဖိသၣ်ဖိတဂၤန့ၣ် အသုးရ့ၣ်ခိၣ်မးနီၤ. အဃိန့ၣ် They forced to use the drugs, yeah. They make people to be addicted. အဝဲသ့ၣ်အဲၣ်ဒိးမၢဖိသၣ်သ့ၣ်တဖၣ်န့ၣ် အဝဲအစွဲကသံၣ်ကသီယဲန့ၣ်မး. ကဲသိးဒီးလၢအဝဲတဲဒၣ်အသကိးတနီၤလဲၤလၢတၢ်မဲာ်ညါန့ၣ် အီလီၤကသံၣ်မူၤမူၤလီၤလဲၤဘူးလီၤယဲန့ၣ်ထံၣ်ဧါ. အဃိန့ၣ် လၢတၢ်ဂ့ၢ်ယဲန့ၣ်အဃိန့ၣ် အဝဲသ့ၣ်နာ်က့ဘၣ်လဲၤတၢ်မဲာ်ညါလီၤ နအီကသံၣ်တမူၤဘၣ် လဲၤတဘူးယံၤဘၣ် တဲဒၣ်ကစၢ်စံၣ်ဖျိးမးနီၤ. အဃိသတးန့ၣ် ပမ့ၢ်ဘၣ်တဲန့ၣ် မီၤဆံၣ်သူးန့ၣ် အဝဲကဲဒၣ် killer လၢပပှၤကလုာ်ပပှၤကညီကျါဖးဒိၣ်ညါ. အဃိန့ၣ် ပကဘၣ်မီၤဆံၣ်သူးမး ပရှင်းမ့ၢ်တဘူၣ်ဘၣ်န့ၣ် ပထံသဘျ့ကီၢ်သဘျ့န့ၣ် ပတလိၣ်သူၣ်ထီၣ်ဘၣ်. ပမ့ၢ်သူၣ်ထီၣ်နာ်က့ ပကလဲၤသူၣ်ထီၣ်လၢမူကျိၤဝဲၤ, ပကလဲၤသူၣ်ထီၣ်လၢဃဲသဲယိာ်, ပကလဲၤသူၣ်ထီၣ်ပထံပကီၢ်လၢ အဝဲဒၣ် casino ယိာ်, ပကလဲၤသူၣ်ထီၣ်ပထံပကီၢ်လၢ မူးယစ်ဆေးဝါး, အဝဲဒၣ်အယဲၢ်သမား, အဝဲဒၣ်တၢ်မူၤတၢ်ဘှီး ပမ့ၢ်သူၣ်ထီၣ်ယဲန့ၣ်နာ်က့ တမ့ၢ်လၢပပှၤကလုာ်ကလဲၤထီၣ်လဲၤထီဘၣ်. အဃိန့ၣ် တလိၣ်ဒုးတၢ်ဘၣ်. အိၣ်ယဲဘၣ်လံ တလိၣ်ဒုးနီၢ်ဆိမ့ၢ်အီၤလၢၤဘၣ်. ပမ့ၢ်ကဘၣ်သး မီၤဆံၣ်သူးမး ပမၤမ့ၢ်တဘူၣ်ဘၣ်, မီၤဆံၣ်သူးမး ပယံၤစဲးမ့ၢ်တဘူၣ်ဘၣ်ခီဒုန့ၣ် တလိၣ်ဒုးတၢ်ဘၣ်. သုဒုးအါနာ်က့ သုထံသဘျ့ကီၢ်သဘျ့န့ၣ် မီၤဆံၣ်သူးသုကပာ်အီၤလၢၡူးခိၣ်ကိးဝံၤန့ၣ် ပှၤကညီဖိဒံဖိသၣ်သ့ၣ်တဖၣ်လၢအညါဘီၣ်န့ၣ် ကဟဲလၢအတၢ်လီၢ်တၢ်ကျဲ ကဟဲဒီးယုၢ်လီၤဘျီန့ၣ် ကဟးဂီၤလီၤ. လဲၤမၤအီၣ်စံးဘှဲယဲလၢယိၤကီၢ်မ့ၢ်န့ၢ်က့ ဂ့ၤဂ့ၤဝါဝါနာ်က့န့ၣ် အသူလီၤအသးမ့ၢ်သ့ အမ့ၢ်ဆှၢလၢ မ့ၢ်ဆှၢလီၤမီၤဆံၣ်သူးတၢ်မၤဟးဂီၤဘျီဒ်န့ၣ် အဝဲသ့ၣ်တၢ်အိၣ်မူန့ၣ် ကတၢၢ်လံဟးဂီၤလံ. အဃိန့ၣ် မီၤဆံၣ်သူးန့ၣ် ပမ့ၢ်တမၤ ပမ့ၢ်ပာ်အီၤလၢပှၤကညီကီၢ်ပူၤန့ၣ် ပထံသဘျ့ကီၢ်သဘျ့န့ၣ်သ့ၣ်ဂ့ၤ တဒ်သိးယတဲသုလီၤ. အပထံသဘျ့ကီၢ်သဘျ့န့ၣ် အဝဲတလဲၤထီၣ်လဲၤထီဘၣ်. အဘၣ်လဲၣ် ပဖိဒံဖိသၣ်သ့ၣ်တဖၣ်န့ၣ် ကဟးဂီၤ ကဟးဂီၤဒီဒူၣ်ဒီထၢလၢကဝဲဒၣ်န့ၣ် အဃိန့ၣ် အဃိန့ၣ် လၢတၢ်ဂ့ၢ်ကဲန့ၣ် အဃိန့ၣ် စကဲမူအဲၣ်ဒိးဟဲဟ့ၣ်ဝဲဒၣ် အဝဲသ့ၣ်မၤကဘူၣ်ဝဲလဲၣ် မီၤဆံၣ်သူး, မၤမီၤဆံၣ်သူးမ့ၢ်တဘူၣ်ဘၣ်န့ၣ် ထံသဘျ့ကီၢ်သဘျ့တဒိၣ်တဒုးဘၣ်. အိၣ်ယဲန့ၣ်ဘၣ်လံ, မၢသုပှၤကလုာ်စံၣ်တမှံဟးဖျိးတဂ့ၤ, အိၣ်လၢကစၢ်လီၢ်န့ၣ် သုထၢတၢ်ခိတၢ်သွဲ ထၢထၢထၢ မ့ၢ်တန့ၢ်ဘၣ် မၤသံဝဲခဲလၢာ်ခဲဆ့န့ၣ် မ့ၢ်ဝဲဒီး အဝဲဒၣ်ပယီၤဟဲထၢ ပယီၤထၢဒီး သုပှၤကလုာ်ဟ့ၣ်မ့ၢ်တန့ၢ် မၢပယီၤမၤသံဝဲခဲ သုကမၤဝဲဒၣ်သု အဝဲဒၣ် ယဆိကမိၣ်ဒၣ်ကရှဲန့ၣ်မး မ့ၢ်ယဲန့ၣ် သုဘၣ်လိၣ်မၤမံၤလၢသုပှၤကလုာ်လၢၤဘၣ်. သုပှၤကလုာ်န့ၣ် အလီၤသးကညီၤဒိၣ်မး. အဃိသတးန့ၣ် တဟါညါအံၤန့ၣ် ပဟဲတဲန့ၣ် ယဆိကမိၣ်န့ၣ် သုမ့ၢ်ကနၣ်ထံထံန့ၣ် ကန့ၢ်ဂံၢ်န့ၢ်ဘါကအိၣ်လီၤ. ဒီးဘၣ်သ့ၣ်သ့ၣ်န့ၣ် ကမျၢၢ်ထံဖိကီၢ်ဖိနာ်က့ အဝဲဒၣ်ကသ့ၣ်ညါအါထီၣ်ဒၣ်တၢ်ဂ့ၢ်တၢ်ကျိၤလၢအမ့ၢ်ဒၣ် NUG လၢသုသူၣ်က့သး အိ NUG မၤသကိးလၢၤဘၣ် အိ PDF ခးလီၤလၢၤဘၣ် သးခုတဂ့ၤ. တၢ်တဒူၣ်န့ၣ် အလီၤသးအုးဒိၣ်မး နမ့ၢ်ကွၢ်ဒၣ်လၢ နိုင်ငံရေး တကပၤန့ၣ် အဃိန့ၣ် တၢ်ဘျုးကိးဂၤဒဲး ယပှၤကလုာ်ယပှၤကညီနီၤ. တဘျီညါ ယဘၣ်လဲၤလၢမုၢ်ဟါလီၤ ယဲအံၤလီၤ. တၢ်ယမၤဂ့ၤဒီးတၢ်မၤလၢမုၢ်ဆါခီအဃိန့ၣ်နီၤ. တၢ်ဘျုး နၤလၢအဂ့ၤကိးဂၤဒဲး.